လၢပအိၣ်တၢ်ဆၢကတီၢ် မ့ၢ်ဝဲဒၣ်ဟါလၢအဂ့ၤအဃိ ပဆၢဂ့ၤဆၢဝါလိာ်ပသး ဟါလၢအဂ့ၤကိးဂၤဒဲးန့ၣ်လီၤ. ပဝဲသ့ၣ်တဖၣ် မ့ၢ် 4 နံၣ်ဟါခီ ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ, ဒီးကိးမုၢ်နွံဒဲး ပဝဲသ့ၣ်တဖၣ် ပသးခု လၢပမၤလိဘၣ်ဒၣ်ကစၢ်အကလုၢ်ကထါ, တမ့ၢ်လၢပဝဲသ့ၣ်တဖၣ် ပလၢပပှဲၤဘၣ်, ပလၢပပှဲၤစ့ၢ်ကီးတသ့ဘၣ်. ဘၣ်ဆၣ်တနံၤအံၤ တၢ်လၢကဒုးလၢဒုးပှဲၤပှၤန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါအဃိန့ၣ်, တနံၤအံၤပကဖးသကိးဝဲဒၣ်လံာ်စီဆှံတတီၤလၢပကမၤလိအီၤ, ဒီးယသးမုာ်ဒိၣ်မး ယသးမံဒိၣ်မး လၢတနံၤအံၤလံာ်စီဆှံ လၢပကမၤလိအီၤ လၢဟါဒီးဆၢကတီၢ်နၣ်ရံၣ်အံၤန့ၣ် ကမ့ၢ်ဝဲဒၣ် နီၣ်ထိၣ်တခါ လၢကသိၣ်က့ၤပဝဲသ့ၣ်တဖၣ် လၢပကလဲၤသကိးတၢ်ဆူညါ လၢတၢ်ပလီၢ်ပဒီန့ၣ်လီၤ. ပကဖးသကိးလံာ်စီဆှံ လၢအမ့ၢ်ဝဲဒၣ် လံာ်ကတိၤဒိ, မ့မ့ၢ်ပယီၤကျိာ် ပဒီပုၢ်ဝဲၢ်သရၣ်မုၣ်ကၠူနီၣ်ဒ်သိး ပမ့ၢ်တဲဒ်လံာ်စီဆှံလၢပယီၤကျိာ် သုတ္တန်ကျမ်း အခန်းကြီး 22 အငယ် 28, ပဝဲပှၤကညီတလီၢ်ဒ်န့ၣ် မ့ၢ်ဝဲဒၣ် လံာ်ကတိၤဒိ အဆၢဒိၣ် 22 အဆၢဖိ 28 န့ၣ် မ့ၢ်လၢတထီဘၣ်အဃိန့ၣ် ပကဖးသကိးအီၤ လၢတနံၤအံၤပကမၤလိ ယွၤအကလုၢ်ကထါ ဘၣ်ဃး ဒီးတနံၤအံၤလံာ်စီဆှံတဆၢအံၤန့ၣ်တက့ၢ်. ပကဖးသကိး သုးကီၢ်အဃၢၤ အပနီၣ်လၢပျၢၤ လၢနပၢ်တဖၣ်ပာ်လီၤဝဲန့ၣ်တဂ့ၤ. တနံၤအံၤပကမၤလိလံာ်စီဆှံ အိၣ်ဒၣ်အဆၢဖိတဆၢလီၤ. ဘၣ်ဆၣ်တၢ်အဆၢဖိတဆၢအံၤန့ၣ် ကစၢ်ယွၤကကတိၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် လီၤသးစၢၢ်ဆၢဒိၣ်မးန့ၣ်လီၤ. ပမ့ၢ်ကွၢ်ဝဲဒၣ်ကတိၤဒိ 23 အဆၢဖိ 10 စ့ၢ်ကီး ဖျါဝဲဒၣ်တၢ်တမံၤဃီလီၤ. တဲဝဲဒၣ်လဲၣ်, သုးကီၢ်အဃၢၤအပနီၣ်လၢအအိၣ်လၢပျၢၤတဂ့ၤ, ဒီးလဲၤနုာ်လၢပှၤဖိၣ်ဃဲအဟီၣ်ခိၣ်အကဝီၤအပူၤတဂ့ၤ. အဃိန့ၣ်တဟါညါအံၤန့ၣ် ပဝဲသ့ၣ်တဖၣ် ဘၣ်ဃးဒီး လံာ်စီဆှံတဆၢအံၤ လၢပကမၤလိအီၤန့ၣ် ပကထံၣ်ဘၣ်အီၤ အခီၣ်တဃာ်န့ၣ် ဟဲဒၣ်ဖဲလံာ်ယဲၢ်မိၤၡ့ အဆၢဒိၣ် 19 အဆၢဖိ 14 မ့ၢ်ဂ့ၤ, ယဲၢ်မိၤၡ့ အဆၢဒိၣ် 27 အဆၢဖိ 17 လၢပှၤအံၣ်စရ့လးဖိသ့ၣ်တဖၣ်အံၤ အဝဲသ့ၣ်တဖၣ်ကဘၣ်မ့ၢ်ဝဲဒၣ် ပှၤသ့ၣ်တဖၣ် ဖဲ Jubilee နံၣ် 50 န့ၣ် ဃိာ်ပှၤကုၢ်ဖိသ့ၣ်တဖၣ်မ့ၢ်ဂ့ၤ လၢအကဲကုၢ်, ဒီးတၢ်လီၢ်တခါခါလၢပှ့ၤဝဲဒၣ်လၢပှၤတဂၤဂၤအိၣ်န့ၣ် ကဘၣ်က့ၤဟ့ၣ်ဝဲဒၣ်ဆူ ပှၤအကစၢ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤလၢပကမၤလိသကိးအီၤ လၢပဝဲသ့ၣ်တဖၣ် မိၢ်ပၢ်ဖံဖုလၢပျၢၤပာ်လီၤတ့ၢ်ဝဲန့ၣ် သုးကွံာ်နီတဘျီတဂ့ၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ်, အဃိတနံၤညါအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဒ်ပဝဲပှၤကညီကလုာ်သ့ၣ်တဖၣ်အသိး, တနံၤညါအံၤန့ၣ် တချုးပမၤလိကစၢ်ယွၤကလုၢ်ကထါ လၢပကလဲၤဆူညါဒံးဘၣ်ဒီး တၢ်မိၣ်သံကွၢ် ဒီးဆိကမိၣ်သကိး တၢ်မနုၤအိၣ်တ့ၢ်ဒီးပှၤ, တၢ်မနုၤအိၣ်ဒံးဒီးပှၤ လၢပမိၢ်ပၢ်ဖံဖုအတၢ်န့ၢ်သါလဲၣ်. ဘိုးဘွားဘီဘင်တို့ လက်ကမ်း လက်ဆင့်ကမ်းခဲ့သော အမွေအနှစ် ကျွန်တော်တို့ဆီမှာ ဘာတစ်ခုတလေများ ရှိသေးလဲ။ တနံၤညါအံၤ ပမ့ၢ်ကွၢ်က့ၤဝဲဒၣ်န့ၣ် ပဝဲသ့ၣ်တဖၣ်စးထီၣ်ဖဲယထီၣ်ဝဲဒၣ်အတီၤ 10 အနံၣ်န့ၣ် ဖဲန့ၣ်အခါကျိာ်ဒီးကွဲး scholarship အိၣ်ဝဲဒၣ်တခါ လၢပဘၣ်ကွဲးဝဲဒၣ်ကျိာ်ဟဲကဲထီၣ်သးအဂ့ၢ် Karen Drum လၢအမ့ၢ်ဝဲဒၣ် ကရင်ဖါစံ တနံၤညါအံၤ ပမ့ၢ်ကွၢ်က့ၤဝဲဒၣ် လၢပပှၤကလုာ်အကျါန့ၣ် တနံၤညါအံၤကျိာ် မ့ၢ်တၢ်တခါလၢအရ့ဒိၣ် ကျိာ်ဒီးကွဲး ကျိာ်ဒီးကွဲး နံၣ်ထီၣ်သီလၢပှၤသူ, တၢ်ဖျီလၢပှၤသူ, ပှၤသူလၢတၢ်မၤနၢၤ, ဘၣ်ဆၣ်တနံၤညါအံၤန့ၣ် ကျိာ်အသီတဟဲလၢၤဘၣ်, အသီန့ၣ်တအိၣ်လၢၤဘၣ်, အိၣ်ဒၣ်လၢ အမွေအနှစ် လၢအမ့ၢ်ဒၣ်တၢ်န့ၢ်သါလီၤ. ပမိၢ်ပၢ်ဖံဖုသ့ၣ်တဖၣ် မၤပိာ်ကျိာ် ဒီးမၤဝဲကၢဝဲကျိာ်ဘၣ်. ဘၣ်ဆၣ်တနံၤအံၤ ဖိလံၤလၢအတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ်အံၤ မ့ၢ်ပှၤလၢအကၢကျိာ်ဘၣ်န့ၣ် မ့ၢ်အိၣ်ဒၣ်လဲာ် ခီဖျိလၢ တၢ်ပီးတၢ်အလီဒ်သိးထူဧိၤလွဲဧိၤသ့ၣ်တဖၣ်တအါလၢၤအဃိန့ၣ် ပမ့ၢ်တဲ original ကျိာ်လၢမ့ၢ်ကယဲၢ်ဖါစံၣ်န့ၣ် အစဲးတအိၣ်အိၣ်, အသီတဟဲဟဲ, အိၣ်ဒၣ်တၢ်လၢအလီၢ်လံၤအဃိ ပတဲဝဲဒၣ် ကျိာ်ဒုး ပမ့ၢ်တဲဝဲဒၣ် လီၤမၢ်ဝဲဒၣ် လၢပဝဲပှၤကညီကလုာ်ခဲအံၤ လၢတၢ်မၤအီၤမ့ၢ်ဂ့ၤ, လၢတၢ်ကကၢအီၤအသီမ့ၢ်ဂ့ၤ, တအိၣ်လၢၤဘၣ်. အိၣ်ဒၣ်အလီၢ်လံၤ လၢပဘၣ်ထိန်း ပဘၣ်ပၢၤဃာ်က့ၤအီၤန့ၣ်လီၤ. အအံၤလၢယစိာ်လီၤလၢမဲာ်ညါပှၤအဂၤစိၤသ့ၣ်တဖၣ် ပပှၤကလုာ်တၢ်န့ၢ်သါအကျါန့ၣ် မ့ၢ်တၢ်လၢအလီၤမၢ်ကွံာ်ဒံးဝဲဒၣ်အါမံၤန့ၣ်လီၤ. ဒ်န့ၣ်အသိး ပကဆိကမိၣ်သကိး ပှၤကညီအလံာ်အခီၣ်ထံး လၢမ့ၢ်ဒၣ်လံာ်ဆီဝဲၣ် တနံၤအံၤ ပမ့ၢ်သုကွၢ်သးစၢ်သ့ၣ်တဖၣ်လၢအမၤလံာ်ဆီဝဲၣ်ဘၣ်န့ၣ် ကခးကၢ်ကၢ်လီၤ. တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် လံာ်ဆီဝဲၣ်လၢအိၣ်ဝဲဒၣ်လၢ Karen Library ဒၣ်လဲာ်န့ၣ် တဒ်သိးလိာ်သး, အိၣ်ဝဲဒၣ်လၢ ဧရာဝတီတိုင်း အလံာ်ဆီဝဲၣ်သးသး, လၢပအိၣ်လၢကီၢ်ဆီထံတဖၣ်အလံာ်ဆီဝဲၣ်သးသးလၢမုၢ်ထီၣ်တပၤန့ၣ်, ဒ်န့ၣ်အသိးပမ့ၢ်လဲၤဝဲဒၣ်လၢကီၢ်ဖးအၣ်တပၤ လံာ်ဆီဝဲၣ်အိၣ်စ့ၢ်ကီးလီၤဆီ, အၣ်အီစံယၤ တဲဝဲလံာ်ဆီဝဲၣ်လီၤ. ဘၣ်ဆၣ်လံာ်ဆီဝဲၣ်တဂၤတဂၤဖးလိာ်သးတဘၣ်ဘၣ်. အအံၤစ့ၢ်ကီးပမ့ၢ်တဲက့ၤ တမ့ၢ်စ့ၢ်ကီးတၢ်လၢ အအိၣ်ဂၢၢ်အိၣ်ကျၢၤဝဲဒၣ်လၢပစိၤခဲအံၤ လၢပဖိပလံၤသ့ၣ်တဖၣ် မၤဝဲဒၣ်ဘၣ်လၢၤဘၣ်. ဒီးပမ့ၢ်ကွၢ်အဘူးကတၢၢ်ခဲလီၤ. တၢ်လၢပှၤကညီတၢ်ဟဲလီၤစၢၤလီၤသွဲၣ်န့ၣ် မ့ၢ်ပှၤမၤသ့ၣ်မၤဝၣ်ကဆီတၢ်ဖံးတၢ်မၤ ပကထံၣ်ဘၣ်ဝဲဒၣ် တၢ်မၤသ့ၣ်မၤဝၣ်ကဆီတၢ်ဖံးတၢ်မၤန့ၣ် မဲာ်ညါန့ၣ် ပှၤကညီဖိသ့ၣ်တဖၣ်အံၤအတၢ်ဖံးတၢ်မၤလီၤ. ဘၣ်ဆၣ်ပသးကွၢ်က့ၤ သ့ၣ်ခိၣ်အဝ့ၢ် လၢမ့ၢ်ဒၣ်ပှၤကစၢၢ်ခိၣ်ဖိသ့ၣ်တဖၣ်ဟဲလီၤဒီးမၤသ့ၣ်မၤဝၣ်လၢတီအူအဝ့ၢ်အံၤဒၣ်လဲာ်န့ၣ် တနံၤညါအံၤသ့ၣ်ခိၣ်သ့ၣ်နၢ်သ့ၣ်တဖၣ် ပှၤကိးအီၤစှၤလီၤစှၤလီၤလံ. အဂ့ၢ်ဒ်လဲၣ်, ခီဖျိလၢတၢ်အိၣ်သးသ့ၣ်တဖၣ်အဃိ တၢ်ဖံးတၢ်မၤလၢအမ့ၢ်မိၢ်ပၢ်ဖံဖု တၢ်န့ၢ်သါလၢအမ့ၢ်ဒၣ်သ့ၣ်ခိၣ် လၢအမ့ၢ်ဝဲဒၣ်သ့ၣ်ခိၣ်မုၢ်သ့ၣ်တဖၣ်ဒၣ်လဲာ်န့ၣ် အခဲအံၤပထံၣ်ဘၣ်ဒၣ်လၢ ဟါမၢ်ဝဲဒၣ်ကယီကယီလၢပစိၤဆၢကတီၢ်န့ၣ်လီၤ. အဃိသတးန့ၣ် လၢပကကွၢ်ဝဲဒၣ်ပစိၤခဲအံၤန့ၣ် ဟံၣ်လၢမိၢ်ပၢ်ဟ့ၣ်သ့ၣ်ဖိသ့ၣ်တဖၣ်, ကရၢၢ်လၢမိၢ်ပၢ်ဟ့ၣ်သ့ၣ်ဝဲဒၣ်ဖိသ့ၣ်တဖၣ်အံၤဒၣ်လဲာ် လီၤဝဲဒၣ်လၢကိးမုၢ်နံၤအစုပူၤတဘျုးဖျၢၣ်လံ. အဃိန့ၣ် တနံၤညါအံၤ တဘၣ်သုတဲလၢနီၢ်သးတပၤဒံးတဂ့ၤ, လၢယစိၤ လၢယထံၣ်ဘၣ်အီၤ လၢတနံၤညါအံၤ ပဝဲပကပာ်သူၣ်ပာ်သးန့ၣ် ဘိုးဘေးတို့ စိုက်ထူခဲ့သော မြေမတိုင်ကို မရွေ့စေနှင့်. ပဝဲပရွေၣ်အီၤမးတကး ပဝဲမးပမၤတဘၣ်လၢၤ. အဃိသတးန့ၣ် တနံၤညါအံၤ သုးကီၢ်အဃၢၤ, တနံၤညါအံၤန့ၣ် မ့ၢ်တၢ်တခါလၢယဆ့ၣ်နီၤအီၤ, တနံၤညါအံၤ ပဝဲပှၤကညီသ့ၣ်တဖၣ် အမံၤကညီၤကဲထီၣ်ကညီဘျီ ညီလၢတၢ်ကိးမံၤ, ပကထံၣ်ဘၣ်ဝဲဒၣ် လၢတၢ်အီၣ်သကိးမ့ၤလၢသဘံၣ်ပူၤစ့ၢ်ကီး ပထံၣ်ဘၣ်အီၤတအိၣ်လၢၤဘၣ်. ဒ်န့ၣ်အသိး မိၢ်ပၢ်အတၢ်န့ၢ်သါလၢအမ့ၢ်ဒၣ်ဟံၣ်လီၤ, လၢအမ့ၢ်ဒၣ်စံၣ်လီၤ, လၢအမ့ၢ်ဒၣ်တၢ်ဖံးတၢ်မၤအလီၢ်သ့ၣ်တဖၣ်အံၤစ့ၢ်ကီး ဒ်ပှၤတကလုာ်အသိးန့ၣ် ပထံၣ်ဘၣ်တုၤဝဲဒၣ်လၢပှၤဂၤအစုပူၤအါမံၤလံစ့ၢ်ကီးန့ၣ်လီၤ. အမ့ၢ်တၢ်တခါလၢပဘၣ်ပာ်သူၣ်ပာ်သးက့ၤအီၤန့ၣ်လီၤ. ဒ်န့ၣ်အသိးပတၢ်အဲၣ်မိၢ်ပၢ် တၢ်လၢပှၤကညီကလုာ် ဒီးလံာ်စီဆှံတၢ်သိၣ်လိန့ၣ် ဘူးမနုၤညါ, ဒ်သိးနမုၢ်နံၤကထီထီၣ်လၢထံကီၢ်လၢယွၤနကစၢ် ဟ့ၣ်လီၤနၤဒီးယူးယီၣ်နမိၢ်နပၢ်တက့ၢ်. အအံၤမဲာ်ညါဘၣ်သ့ၣ်သ့ၣ် ပှၤလၢပျၢၤသ့ၣ်တဖၣ်အဂီၢ်တမ့ၢ်တၢ်ကီဘၣ်. ဘၣ်ဆၣ်ဖဲ 1970 န့ၣ် ပကထံၣ်ဘၣ်ဒၣ် တရားဝင် လၢထံဂၤကီၢ်ဂၤသ့ၣ်တဖၣ်န့ၣ် ဘိးဘွားရိပ်သာ အိၣ်ထီၣ်ဝဲဒၣ် ဘိးဘွားရိပ်သာအိၣ်ထီၣ်ဝဲဒၣ်အဃိန့ၣ် ဘၣ်သ့ၣ်သ့ၣ်တၢ်တခါအံၤ ပကတဲတဘၣ်ဃးဒီးပဝဲပှၤကညီကလုာ်ဘၣ်. တၢ်လၢပဝဲပှၤကညီကလုာ်န့ၣ် လၢပထံပကီၢ်အံၤန့ၣ် ဘိးဘွားရိပ်သာန့ၣ် တလိၣ်ဘၣ်. ဘၣ်ဆၣ်နကွၢ်လၢခဝ့ၡၢၣ်ခဲအံၤ ဘိးဘွားရိပ်သာအိၣ် နသးဆိကမိၣ်စၢ်ကွၢ် လၢအမ့ၢ်ဒၣ် ဟံၣ်ဒူၣ်ဃီထၢတၢ်အဲၣ်တၢ်ကွံစ့ၢ်ကီး, တၢ်ပာ်ကဲမိၢ်ပၢ်မ့ၢ်ဂ့ၤ, တၢ်အံးထွဲကွၢ်ထွဲမိၢ်ပၢ်မ့ၢ်ဂ့ၤ, ဒ်ပှၤတကလုာ်အသိးန့ၣ် ပထံၣ်ဘၣ်လၢလီၤမၢ်ဝဲဒၣ် အါအါကလဲာ်လၢတနံၤညါအံၤ ပကဘၣ်ပၢၤဃာ်က့ၤအီၤ လၢပတၢ်န့ၢ်သါစ့ၢ်ကီးန့ၣ်လီၤ. ဒီးတကးဒံးဘၣ် လၢမဲာ်ညါအစိၤန့ၣ် မိၢ်ပၢ်လၢအဖိအါ မ့ၢ်ဝဲပဒီပုၢ်ဝဲၢ်ဂၤ 10 အဃိသတး ပဒီပုၢ်ဝဲၢ်မ့ၢ်ဂၤ 10 ပသးခုပသကိးအိၣ်, အဃိမၤက့ၤလဲၣ် လၢတၢ်ပာ်စုလၢသရၣ်ဒိၣ်ပလိၣ်ဝါန့ၣ် အဝဲအဖိဂၤ 10 အဝဲအပိာ်ခွါဃုဂၤ အပိာ်မုၣ်လွံၢ်ဂၤ ဒ်သိးပှၤလီၤ. ဘၣ်ဆၣ်တနံၤအံၤပကထံၣ်ဘၣ်ဝဲဒၣ် လၢပပှၤဘျၢထံခရံာ်ဖိအကျါဒၣ်လဲာ်န့ၣ် ပှၤလၢအမၤနၢၤစ့ၣ်သ့ၣ်တဖၣ်ဒၣ်လဲာ် တနံၤညါအံၤ ပကထံၣ်ဘၣ်လၢတနီၤနီၤန့ၣ် ခီဖျိလၢပှၤမၢန့ၢ်ဆူၣ်အဃိ အဝဲသ့ၣ်တဖၣ်မၤဟးဂီၤဝဲဒၣ် ဒၢလီၢ်သ့ၣ်တဖၣ်, ဒီးဟီၣ်ခိၣ်တၢ်လီၢ်တနီၤနီၤန့ၣ် အဝဲသ့ၣ်တဖၣ်ဘၣ်သးဝဲဒၣ်လၢ ဖိအံၤတဂၤနတကြၢးဟံးဘၣ်, ဒီးပကထံၣ်ဘၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မၤဟးဂီၤဝဲဒၣ် အတၢ်န့ၢ်သါသ့ၣ်တဖၣ် လၢတချုးဟဲအိၣ်ဖျဲၣ်ထီၣ်ဒံးဒၣ်လဲာ်န့ၣ် တၢ်တခါအံၤလၢပျၢၤလၢကစၢၢ် တမ့ၢ်တၢ်မၤသးဒီးပဝဲဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် အခဲအံၤဒုး ပဝဲပှၤကညီသ့ၣ်တဖၣ် အခံမံၤထီၣ်လံ. အဃိသတးန့ၣ် ခီဖျိလၢပလူၤဝဲဒၣ် စိၤဆၢကတီၢ်အဃိ ပသုးဘၣ်ဝဲဒၣ် ပမိၢ်ပၢ်ဖံဖုသ့ၣ်တဖၣ်အတၢ်န့ၢ်သါ လၢပကပၢၤဃာ်လၢနီၢ်ခိတပၤ ပထံၣ်ဘၣ်အီၤ တဘျုးမံၤ အဃိန့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အအံၤလၢနီၢ်ခိတပၤ လၢနီၢ်သးတပၤ တနံၤညါအံၤပတၢ်ဂ့ၢ်အီၤန့ၣ်မ့ၢ်ဒၣ် သုးကွံာ် မိၢ်ပၢ်ဖံဖုအတၢ်န့ၢ်သါတဂ့ၤမး. အဃိန့ၣ် တနံၤညါအံၤတၢ်န့ၢ်သါကဘၣ်အိၣ်ဝဲဒၣ် ဒီးတနံၤညါအံၤတၢ်န့ၢ်သါလၢအအိၣ်ဒီးပဝဲသ့ၣ်တဖၣ်အံၤန့ၣ် တဘၣ်လီၤမၢ်နီတစဲးဖိလၢၤဘၣ်န့ၣ် ပဘၣ်ပာ်သူၣ်ပာ်သးက့ၤန့ၣ်လီၤ. တနံၤညါအံၤ ပဝဲပပှၤကညီသ့ၣ်တဖၣ် ပအိၣ်လၢယိၤကီၢ်ဒီး ပကတိၤယိၤကျိာ်လီၤ. လဲၤတုၤလၢစ့ၣ်ကပူၤဒီး ကဲထီၣ် Singaporean လီၤ. လဲၤတုၤလၢအမဲရကၤဒီး ကတိၤဝဲဒၣ်အမဲရကၤအကျိာ်လီၤ. အိၣ်လၢကီၢ်လါပူၤ ကတိၤပယီၤကျိာ်န့ၣ်လီၤ. အအံၤစ့ၢ်ကီး ဘၣ်သ့ၣ်သ့ၣ် တၢ်ဆိကမိၣ် အိၣ်ထီၣ်ဝဲဒၣ်မုၢ်တနံၤ ကျိာ်လၢအလီၤမၢ်အကျါန့ၣ် မ့ၢ်ပဝဲပှၤကညီကလုာ် ပာ်သ့ဧါန့ၣ် မ့ၢ်တၢ်ဆိကမိၣ်ဖးဒိၣ်န့ၣ်လီၤ. အဃိတမ့ၢ်ပဘၣ်မၤတဘၣ်ဘၣ် တမ့ၢ်ပဘၣ်မၤဘၣ်, ဘၣ်ဆၣ်ပဘၣ်သ့ၣ်ညါပကျိာ်လီၤတံၢ်လီၤဆဲးန့ၣ်လီၤ. တၢ်လၢယမၤန့ၢ်က့ၤတၢ်မၤလိအဒိၣ်ကတၢၢ် တၢ်န့ၢ်သါကဘၣ်အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤလၢပစုပူၤန့ၣ်လီၤ. အဂ့ၢ်ဒ်လဲၣ် ကစၢ်ယွၤမ့ၢ်သးဆိၣ်ဂ့ၤ ပဝဲသ့ၣ်တဖၣ် ဒ်မ့ၢ်ပှၤတကလုာ်န့ၣ် တၢ်န့ၢ်သါလၢမိၢ်ပၢ်ဖံဖုကဘၣ်အိၣ်မး, လက်ဆုပ်လက်ကိုင်ကဘၣ်အိၣ်မး, အဝဲမၤတၢ်, ပကထံၣ်ဘၣ်ဒၣ်ဖဲလံာ်ခံမိၤၡ့အဆၢဒိၣ် 4 ခံမိၤၡ့အဆၢဒိၣ် 4 န့ၣ် ပဝဲသ့ၣ်တဖၣ်ပဖးကိးဘျီဒဲး, ဒီးမ့ၢ်တၢ်တခါလၢဘၣ်ဆိကမိၣ်က့ၤအီၤထီဘိတဘိယူၢ်ဃီလၢတဟါညါအံၤ, ပဝဲပကပာ်သူၣ်ပာ်သးန့ၣ်လီၤ. ပကဖးသကိးခံမိၤၡ့ အဆၢဒိၣ် 4 အဆၢဖိ 2, အအံၤမ့ၢ်ဝဲဒၣ်လၢတၢ်ကီတၢ်ခဲအဒိၣ်ကတၢၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်အခါန့ၣ်, ကစၢ်ယွၤကသူဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢတၢ်ထူၣ်ဖျဲးအဂီၢ်န့ၣ် ကစၢ်ယွၤဆိးကါဝဲဒၣ် တၢ်လၢအိၣ်ဝဲဒၣ်လၢစီၤမိၤၡ့အစုပူၤ လၢတၢ်ဟံးဃာ်အဃိန့ၣ်, တနံၤညါအံၤ ပကဖးစၢကွၢ်, ပကဖးစၢကွၢ်ဒ်တမ့ၢ်ဘၣ်န့ၣ်, ပကဖးဒီးဆိကမိၣ်သကိး လၢကစၢ်ယွၤကလုၢ်ကထါတဲပှၤအသိးန့ၣ်တက့ၢ်. 4 ဆၢဖိ 2 တဲလဲၣ်, ဒီးယွၤစံးဘၣ်အီၤ, တၢ်အိၣ်လၢနစုပူၤန့ၣ်, အဃိတနံၤညါအံၤပာ်ကတီၢ်တဘျီ တၢ်မနုၤအိၣ်ဒံးလၢပစုပူၤလဲၣ်. လၢကစၢ်ယွၤသးကသူပှၤ, လၢကစၢ်ယွၤကဆိၣ်ဂ့ၤပှၤဒ်ပှၤတကလုာ်, တၢ်မနုၤအိၣ်ဒံးလၢပစုပူၤ, လၢကစၢ်ယွၤမၤတၢ်ဒီးပှၤသ့ဒ်လဲၣ်. အဃိသတးန့ၣ်တဲလဲၣ်, တၢ်အိၣ်လၢနစုပူၤန့ၣ် မ့ၢ်မနုၤတမံၤလဲၣ်, ဒီးစံးဝဲဒၣ် မ့ၢ်နီၣ်ထိးဘိလီၤ. တၢ်လၢနီၣ်ထိးဘိ ပကထံၣ်ဘၣ်ဝဲဒၣ်အိၣ်ခံခါ, ပှၤကွၢ်သိအနီၣ်ထိးဘိလၢအဝဲသ့ၣ် ဘၣ်မၤပျီဝဲဒၣ်ကျဲလၢသိသ့ၣ်တဖၣ် ကလဲၤတၢ်ဒီး ဘၣ်ဝးထီၣ်က့ၤနီၣ်ထိးတဘိ အန့ၣ်န့ၣ်တခါ, ဘၣ်ဆၣ်နီၣ်ထိးဘိ လၢတနံၤညါအံၤ ကစၢ်ယွၤတဲ ဟံးထီၣ်ယနီၣ်ယိးဘိ, ဖဲန့ၣ်ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်တၢ်တခါန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအဲၣ်ဒိးဆှၢပှၤဒ်သိးအဝဲဒၣ်အတၢ်လဲၤတၢ်လၢကဆှၢပှၤအဂီၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ် ဖဲန့ၣ် စီၤမိၤၡ့အတၢ်ကီတၢ်ခဲ အတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢအအိၣ်ဒီးပှၤဂီၢ်မုၢ်ဖဲန့ၣ်န့ၣ် ကစၢ်ယွၤ စီၤမိၤၡ့ကမုာ်လၤတၢ်ဒ်လဲၣ်. တနံၤအံၤပသးဆိကမိၣ်စၢ် စီၤမိၤၡ့ကဆိကမိၣ်တၢ်ဒ်သိးပဝဲသ့ၣ်တဖၣ်လီၤ. ပီၣ်လဲၣ်တခါအံၤန့ၣ် ပကလဲၤအီၤဒ်လဲၣ်. တၢ်ကွၢ်ဆၢၣ်မဲာ်တခါအံၤ ပကခီဖျိအီၤဒ်လဲၣ်. လၢယစုပူၤမ့ၢ်အိၣ်ဒီးကဘီဖးဒိၣ်တဘ့ၣ်ဘၣ်သ့ၣ်သ့ၣ်, စီၤမိၤၡ့ဆိကမိၣ်ဝဲဒၣ်သ့န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဆိကမိၣ်လၢတၢ်လၢတအိၣ်လၢပစုပူၤ ကအိၣ်လၢပစုပူၤအဂီၢ်လီၤ. ဒ်သိးအခဲအံၤန့ၣ် တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ် ကိးမုၢ်နံၤကဘီယူၤယူၤလၢပဖီခိၣ်န့ၣ် ပဝဲသ့ၣ်တဖၣ်ပသးန့ၣ်တၢ်မနုၤန့ၣ်လီၤ. မ့ၢ်တၢ်တခါန့ၣ်အိၣ်ညါလၢစုပူၤ, စီၤတၢ်လၢပအဲၣ်ဒိးတဲန့ၣ်တၢ်မနုၤလဲၣ်, ပဆၢန့ၢ်လၢ တၢ်တခါခါကအိၣ်ဝဲဒၣ်လၢပကမၤစၢၤတၢ်အဂီၢ် ဘၣ်ဆၣ်တနံၤအံၤ ကစၢ်ယွၤန့ၣ် တသူဝဲဒၣ်တၢ်လၢအတအိၣ်လၢနစုပူၤ, သူဝဲဒၣ်တၢ်အိၣ်လၢနစုပူၤ လၢနဟံးဃာ်ဂၢၢ်ကျၢၤအီၤခံန့ၣ် တၢ်မနုၤလဲၣ်လီၤ. ဖဲယထီၣ်ကၠိခါ M.Div န့ၣ် ဖဲန့ၣ်အခါနတသူ computer တသ့လၢၤဘၣ်. အဃိပလဲၤပှ့ၤဒၣ် computer တဖျၢၣ်, ဖဲန့ၣ်အခါန့ၣ် Lenovo ဟ့ၣ်ဘၣ်ဒၣ် 54,000 ဒီးနထံကီၢ်န့ၣ် မၤတမ့ၢ်ဝဲဒၣ် internet update န့ၣ်ထီဘိန့ၣ်, ပှၤသူဒံးဒၣ်ဖဲန့ၣ်အခါ, အန့ၣ် နဘၣ်လဲၤဝဲဒၣ်လၢ computer ဆိုင် မး နဘၣ်လဲၤ update လီၤန့ၣ်. စီၤပသူသူ computer ပဟံးလၢန့ၣ်တဂၤ state လံတဂၤ state လၢန့ၣ်တဂၤ state တဂၤ state ဟဲယီပီၢ်ဒီး ပ computer ဃၢပသ့ၣ်, ဃၢပသ့ၣ်တုၤဒၣ်လဲာ်လၢတဘျီဘျီနအိးထီၣ် computer န့ၣ် နဟးဖးယံာ်ကံမးနာ်က့ နဒိဂ့ၤလံာ်န့ၣ်န့ၣ်လီၤ. ပစံးညံး ပဟးကွၢ်ဝဲညီ computer မ့ၢ်ဂ့ၤ ဖျါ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 အံၤ, computer တၢ်မၤက့ၤတီၢ်, တၢ်မၤက့ၤတီၢ်သး ဘၣ်ဆၣ်တနံၤညါအံၤန့ၣ် တၢ်လၢယမၤလိန့ၢ်က့ၤ တၢ်မၤလိတခါန့ၣ် ပ computer လၢအအိၣ်လၢပစုပူၤ လၢအဃၢဒၣ်လဲာ်န့ၣ် ဖဲသၢနံၣ်တနံၣ်ဝံၤန့ၣ် ယသ့ၣ်ညါ thesis လၢအမ့ၢ်ဒၣ် Christian Home Cantata လၢ KBTX အဆိကတၢၢ် လၢပှၤကွဲးဝဲဒၣ် cantata အကျါန့ၣ် computer အဃၢဃၢတဖျၢၣ်အံၤ ကွဲးဝဲဒၣ် thesis ဟဲထီၣ်ဝဲဒၣ်တဘ့ၣ်လၢယကဖျိအဂီၢ်န့ၣ်လီၤ. အခဲအံၤ computer အချံကိးဖျၢၣ်ဒဲး နာ်က့ယကွဲးက့ၤတၢ်မနုၤမးတကဲထီၣ်လၢၤ. စီၤတနံၤအံၤန့ၣ် တနံၤအံၤတၢ်လၢပမၤလိန့ၢ်တၢ်န့ၣ် တၢ်လၢအတအိၣ်လၢပစုပူၤပမုၢ်လၢ်အီၤထဲန့ၣ် တနံၤအံၤတၢ်အိၣ်လၢပစုပူၤလၢမိၢ်ပၢ်တဖၣ်အတၢ်ဟ့ၣ်န့ၢ်သါပဝဲသ့ၣ်တဖၣ် တၢ်မနုၤလဲၣ်န့ၣ် တနံၤညါအံၤ ပှၤလၢအဟံးဃာ်စီၤဃာ်အီၤဃံးဃံးသ့ၣ်တဖၣ်အဂီၢ် ကစၢ်ယွၤမၤတၢ်လၢတၢ်န့ၢ်သါတခါအံၤအဖီခိၣ်န့ၣ်လီၤ. အဃိ လံာ်စီဆှံစ့ၢ်ကီးသိၣ်လိ သုးကွံာ် သုးကွံာ်မိၢ်ပၢ်ဖံဖုသ့ၣ်တဖၣ် အကီၢ်ဃၢၤတဂ့ၤ, တဘၣ်ဟ့ၣ်စ့ၢ်ကီး နတၢ်န့ၢ်သါဆူပှၤဂၤ လၢနမ့ၢ်ပှၤတဂၤလၢအကြၢးန့ၢ်သါတၢ်ဒီး ပှၤဂၤဒိးန့ၢ်နတၢ်န့ၣ်တဂ့ၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, ယွၤမၤတၢ်သ့လၢတၢ်အိၣ်လၢပစုပူၤ လၢပဟံးဃာ်အီၤကျၢၤကျၢၤအဖီခိၣ်န့ၣ်လီၤ. အဃိန့ၣ် ယဖးဘၣ်တၢ်ကွဲးဖိတခါအံၤသ့ဘၣ်သူၣ်ဘၣ်သးလီၤ. တဲဝဲဒၣ် ပှၤတဂၤန့ၣ် ဟဲထီၣ်ဝဲဒၣ်လၢ လ့ၣ်မ့ၣ်အူအဖီခိၣ်, ထံၣ်ဝဲဒၣ်လ့ၣ်မ့ၣ်အူဒီတခိၣ်ပှဲၤလီၤ. လ့ၣ်မ့ၣ်အူဒီတခိၣ်ပှဲၤဒီးပှၤခံဆ့ၣ်နီၤဒီးပှၤဆ့ၣ်နီၤန့ၣ်လီၤ. ဖဲန့ၣ်အဝဲဃုအလီၢ်တဘၣ်ဘၣ်. ဆၢကတီၢ်ဖဲန့ၣ်န့ၣ် အဝဲဒၣ်ဆ့ၣ်နီၤဝဲဒၣ်ဒီးအိးထီၣ်ဝဲဒၣ်, အိးထီၣ်ဝဲဒၣ်အ suitcase တခါ, အ suitcase တခါ, ဒီးဖျါဝဲဒၣ်လၢဟးလူၤဃုတၢ်လၢပှၤအခီၣ်ဖီလာ်တဂၤဘၣ်တဂၤ တဂၤဘၣ်တဂၤဘျီ ပှၤသံကွၢ်အီၤ, နဟးဃုတၢ်မနုၤလဲၣ်ဖါတံၢ်ဧၢ. တဲဝဲဒၣ်ယဂုာ်သ့ၣ်ထူၣ်ဖျဲး, ဟးဖဲန့ၣ်ပှၤနၢ်ဟူဝဲဒၣ်ဂုာ်သ့ၣ် ဂုာ်သီထူၣ်ဖျဲးဘီန့ၣ် ပှၤကဆၢထၢၣ်ဃ့ၢ်, ပှၤစံၣ်ဝဲဒၣ်, ကိးဂၤဒဲးဒီးပှၤဆ့ဝဲဒၣ် ပှၤလီၢ်ဆူ လ့ၣ်မ့ၣ်အူအတွဲအဂၤတတွဲန့ၣ်လီၤ. ပှၤပျံၤဝဲဒၣ် ဂုာ်သ့ၣ်လၢအစုၣ်အိၣ်တဘိအံၤအဃိန့ၣ်, ဖဲန့ၣ်န့ၣ် အဝဲဒၣ် ဒ်အတၢ်ကူၣ်ထီၣ်ဖးလီၤအသိး တၢ်လီၢ်လၢအဝဲဒၣ်တမၤန့ၢ်ဝဲခဲအံၤ ဒီတခါမတၤမးတအိၣ် မံဒၣ်မးန့ၢ်ဒံး. အဃိတနံၤညါအံၤစ့ၢ်ကီး တၢ်သိၣ်လိတနီၤနီၤသိၣ်လိပှၤ, ပှၤတနီၤနီၤဒ်အလီၢ်ဆ့ၣ်နီၤကန့ၢ်အဂီၢ် မၤပျံၤပှၤဂၤ မၤဖုးပှၤဂၤ, ကဲထီၣ်တၢ်ကီတၢ်ခဲလၢပှၤအဂၤအဂီၢ်လီၤ. ဖဲန့ၣ်အဝဲဒၣ်လၢတၢ်သူၣ်မံသးမုာ်ပူၤန့ၣ် မံဝဲဒၣ် လၢခံဆ့ၣ်နီၤသ့ၣ်တဖၣ်အဖီခိၣ် တဂၤမတၤမးတဟဲမၤတံာ်တာ်အီၤလၢၤဘၣ်. မၤန့ၢ်ဝဲဒၣ်လီၢ်ဆ့ၣ်နီၤအဂ့ၤကတၢၢ် အခါဒီတခါလီၤ. ဖဲအဝဲမံဝဲဒၣ်တနၣ်ရံၣ် ဒီးဖုသ့ၣ်နီၣ်ထီၣ်န့ၣ် ခံစားဘၣ်ဝဲဒၣ် ပျၢၤဘၣ်ဝဲဒၣ် ဒ်သိး လ့ၣ်မ့ၣ်အူတကိးအံၤတလဲၤလီၤ. ဖဲန့ၣ်အဝဲအိးထီၣ်ကွၢ်ဒၣ်တဂၤ, ဒီးကွၢ်ဝဲဒၣ်လၢတၢ်ကပၤန့ၣ် ထံၣ်ဝဲဒၣ်အလ့ၣ်မ့ၣ်အူခိၣ်အိၣ်ဂၢၢ် သံကွၢ်ဝဲဒၣ်တၢ်မနုၤလဲၣ်. ပှၤလၢအဟးလၢကျဲကပၤတဲ လ့ၣ်မ့ၣ်အူတကိးဘၣ်မနုၤဃိအိၣ်ဂၢၢ်လဲၣ်. ဖဲန့ၣ်ပှၤဟးလၢတၢ်ကပၤသ့ၣ်တဖၣ်တဲဝဲဒၣ် ဖဲမုၢ်ကၢၢ်န့ၣ် ပှၤတဂၤ အဝဲဒၣ်အဂုၢ်သီတဘိ ထုးဖျဲးသးလၢလ့ၣ်မ့ၣ်အူခါတွဲတတွဲအဃိန့ၣ် ဒ်သိးပှၤအဂၤသုတဘၣ်ကီဘၣ်ခဲအဂီၢ်န့ၣ် ပှၤဖျိးတံၢ်ဝဲဒၣ် အတွဲတခါအံၤဒီးပှၤပာ်တ့ၢ်န့ၣ်လီၤ. ယဖးဘျီန့ၣ် အိ တနံၤညါအံၤ ဒ်သိးပလီၢ်ဆ့ၣ်နီၤကန့ၢ်အဂီၢ် ပှၤတနီၤနီၤ ကျဲးစၢးမၤဝဲဒၣ် လၢတၢ်စုဆူၣ်ခီၣ်တကးဘၣ်ဆၣ်တနံၤညါအံၤ ပှၤတအဲၣ်ဒိးမၤသကိးတၢ်ဒီးနီတဂၤဒီး ပှၤအါဂၤလဲၤလံ အဝဲဘၣ်အိၣ်တ့ၢ်ဝဲဒၣ်တဂၤန့ၣ်လီၤ. အအံၤမ့ၢ်တၢ်တခါလၢသိၣ်လိစ့ၢ်ကီးပဝဲသ့ၣ်တဖၣ် တနံၤအံၤပတၢ်ကွၢ်ဆၢၣ်မဲာ်ဒီးပထံပကီၢ်သ့ၣ်တဖၣ် အတၢ်ကွၢ်ဆၢၣ်မဲာ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ဆၢကတီၢ်ဒ်သိးပဆၢကတီၢ်လၢလံာ်စီဆှံပူၤအိၣ်ဧါသုကနၣ် ဆၢကတီၢ်ဒ်သိးပဆၢကတီၢ်ခဲအံၤ လၢလံာ်စီဆှံပူၤ အိၣ်မ့ၢ်တအိၣ်လဲၣ်န့ၣ် ပထါညါအံၤ ပကဃုကဒီး ဒီးပကထံၣ်ကဒီးတၢ်မၤလိအသီတခါ လၢပကထံၣ်ဘၣ်အီၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပကကွၢ်သကိးလံာ်စီဆှံ ပှၤကွဲးလံာ်တဂၤဒ်သဘောကျ တဲဝဲဒၣ် payday and Sunday တၢ်ဟ့ၣ်ကၣ် တနံၤနံၤ, အဃိသတးန့ၣ် ဘၣ်သူၣ်ဘၣ်သးယၤ လၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ, ပကကွၢ်ဝဲဒၣ်ဖဲလံာ် 1 စီၤပၤ အဆၢဒိၣ် 21 န့ၣ် ပကထံၣ်ဝဲဒၣ်တၢ်ဂ့ၢ်တခါအံၤလီၤ. အဃိသတးပကအိးထီၣ်သကိး ဒ်မ့ၢ်တၢ်မၤလိကစၢ်ယွၤကလုၢ်ကထါအဟါအသိးန့ၣ် တၢ်ညါပကဟံးန့ၢ်သကိးသးတၢ်ဂံၢ်ဘါလီၤလီၤဆီဆီ လၢတနံၤညါအံၤ ပှၤလၢဟံးဃာ်တၢ်န့ၢ်သါဂၢၢ်ဂၢၢ်ကျၢၤကျၢၤတဂၤအအိၣ်န့ၣ်လီၤ. ပကဖးသကိး 1 စီၤပၤ အဆၢဒိၣ် 21, 1, 2, 3 တစိၢ်ဖိမး, အန့ၣ်မးပကသ့ၣ်ညါထွဲဝဲဒၣ် တၢ်မၤအသးလၢပဝဲသ့ၣ်တဖၣ် ပအဲၣ်ဒိးဟံးန့ၢ်တၢ်မၤလိန့ၣ်ကဖျါဝဲဒၣ်န့ၣ်လီၤ. ပကဖးသကိး, ဒီးလၢတၢ်တဖၣ်န့ၣ် ပထံၣ် 1 စီၤပၤ အဆၢဒိၣ် 21 ဒီးလၢတၢ်တဖၣ်န့ၣ်အလီၢ်ခံ, တၢ်မၤအသးလၢပှၤအံၣ်စရ့လးဖိစီၤနၤဘိး အိၣ်ဒီးအစပံးလီၢ်လၢအံၣ်စရ့လးအပူၤ, အိၣ်ဘူးဒီးၡၤမရံအစီၤပၤ စီၤအၤဃးအနုာ်လီၤ. ဒီးစီၤအၤဃးကတိၤတၢ်ဒီးစီၤနၤဘိးဒီးစံးဝဲဒၣ်, ဟ့ၣ်ယၤလၢနစပံးအလီၢ်, ဒ်သိးအကကဲထီၣ်တၢ်ဒိးတၢ်လၣ်အလီၢ်လၢယဂီၢ်တက့ၢ်. အဂ့ၢ်ဒ်အံၤ, အိၣ်ဘူးဒီးယဟံၣ်လီၤ. ယကဟ့ၣ်လီၤနၤလၢစပံးလီၢ်တလီၢ်ဂ့ၤန့ၢ်အန့ၣ်တက့ၢ်လီၤ. မ့ၢ်ဂ့ၤလၢနမဲာ်ဒီး, ယကဟ့ၣ်လီၤနၤလၢစ့ဖဲအကရၢၢ်လီၤ. ဒီးစီၤနၤဘိးစံးဘၣ်အီၤ, စီၤအၤဃး, မ်ယွၤအသုတဒုးဟ့ၣ်ယၤလၢ ယပၢ်အဟ့ၣ်သါတၢ်လၢနၤတဂ့ၤ. တၢ်ဂ့ၢ်တၢတဘီလၢပကထံၣ်ဘၣ်ဝဲဒၣ်ဖဲန့ၣ် မ့ၢ်ဝဲဒၣ် ပှၤအတီအလိၤ ဘၣ်အိၣ်ကတီၤအသးလၢ တၢ်တတီတလိၤအဂီၢ်န့ၣ်လီၤ. ဖြောင့်မတ်ခြင်းတရားအတွက် အသင့်ပြင်ထားဖို့ရန်အတွက် ဖြစ်တယ်။ ဖြောင့်မတ်ခြင်းတရားအတွက် အသင့်ပြင်ထားဖို့ရန်အတွက် ဖြစ်တယ်။ ပှၤအတီအလိၤကဘၣ်အိၣ်ကတဲာ်ကတီၤအသးလၢတၢ်တတီတလိၤအဂီၢ်ထီဘိန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲန့ၣ် စီၤအၤဃး လၢအမ့ၢ်ဝဲဒၣ်စီၤပၤလၢအမ့ၢ်ပှၤၡၤမရံ အစီၤပၤလၢအိၣ်လၢအံၣ်စရ့လးန့ၣ် အဝဲဒၣ်အိၣ်ဝဲဒၣ်လၢၡၤမရံ, ပကထံၣ်ဘၣ်ဒၣ်စီၤပၤ စီၤအၤဃးန့ၣ် အိၣ်ဝဲဒၣ် အိၣ်ဒီးအတၢ်န့ၢ်သါ တၢ်လီၢ်တခါန့ၣ် အဝဲသ့ၣ်တဖၣ်အီၤန့ၣ် ပကထံၣ်ဘၣ်ဒၣ်လၢ စီၤနၤဘိးန့ၣ် အဝဲဒၣ်အမိၢ်ပၢ်ဖံဖုမ့ၢ်ပှၤလၢအမၤအီၣ်ဝဲဒၣ် စပံးအလီၢ် ကိးလၢစပံးအကျိာ် စပံးအကျိာ် ဘၣ်ဆၣ်တနံၤညါအံၤ မိၢ်ပၢ်ဖံဖုအတၢ်န့ၢ်သါလၢအိၣ်ဒီးစီၤနၤဘိးန့ၣ် ဆၢကတီၢ်ဟဲလီၤဝဲဒၣ်တဆီဘၣ်တဆီ မတၤမးတဟဲဒီးမၤတံာ်တာ်အီၤဘၣ်. ဘၣ်ဆၣ်ဖဲစီၤအၤဃး, တၢ်လၢစီၤအၤဃးန့ၣ် တနံၤညါအံၤ ပှၤတဲအီၤလၢအဝဲဒၣ်မ့ၢ်ပှၤလၢအပျံၤအမါ အဃိသတး ပဒီပုၢ်ဝဲၢ်တနီၤနီၤ ပမ့ၢ်ဆၣ်လီၤပသးန့ၣ် ပကိးလၢ မယက, နဒ်မယကလီၤ. စ့ၢ်ဒီးပဝဲသ့ၣ်တဖၣ် ပမ့ၢ်တဲမယကဒီး ပသ့ၣ်ညါလီၤကီပသး တၢ်လၢပအဲၣ်ဒိးတဲန့ၣ် အမါလၢမ့ၢ် ပှၤလၢတသ့ၣ်ညါကစၢ်ယွၤ, ဒီးမ့ၢ်ပှၤတဂၤလၢပှၤတခီဘီမုၢ်ဖိ လၢဟဲက့ၤစိာ်ဝဲဒၣ်ဘၤလးအယွၤဆူထံကီၢ်ပူၤ လၢအမ့ၢ်ဒၣ်နီၢ်အံၤစ့ဘ့လး, နီၢ်အံၤစ့ဘ့လး. တနံၤညါအံၤ ပထံၣ်ဝဲဒၣ်တၢ်တခါအံၤ လၢအိၣ်ဖျါဝဲဒၣ် ဂ့ၤမး လၢတၢ်န့ၢ်သါ လၢစီၤနၤဘိး, ဒီးပကထံၣ်ဘၣ်ဒၣ် အံၣ်စရ့လး လၢမ့ၢ်ဒီးၡၤမရံစီၤပၤစီၤအၤဃး အတၢ်ဂုာ်ဒီးအသးန့ၣ်လီၤ. စီၤပၤဟဲဝဲဒၣ်ဆူ စီၤနၤဘိးအအိၣ်, တၢ်လၢစပံးအလီၢ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကဘၣ်မ့ၢ်ဒၣ်စပံးအလီၢ်လီၤ. စီၤပၤမ့ၢ်လဲၤလၢပှၤသူၣ်စပံးအလီၢ်န့ၣ် ပထံၣ်ဘၣ်ဝဲဒၣ် ပှၤမၤဃီၤဝဲဒၣ်အထူၣ်ဖိတထူၣ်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 ဖိလၢ ဒီးအဝဲသ့ၣ်ထီၣ်ဝဲဒၣ်လၢ အထူၣ်ဖိတခါအံၤ တသ့ထီဝဲဒၣ်ကိး တသ့ထီတခါအံၤန့ၣ် ပှၤသူၣ်ဝဲဒၣ်စပံးအလီၢ်သ့ၣ်တဖၣ် လဲၤဘ့ပလဲၤဘ့သကိးစပံးအသး, ပှၤသူၣ်ဒၣ်စပံးအသးလီၤ. စပံးအလီၢ်န့ၣ် ပှၤသူၣ်ဒၣ်စပံးအသးလီၤ. ဘၣ်ဆၣ်က့ စီၤပၤအၤဃးဟဲဃ့ဝဲဒၣ်လၢသးကသူၣ်တၢ်ဒီးတၢ်လၢ်, တၢ်တခါအံၤ စီၤနၤဘိးတူၢ်လိာ်တန့ၢ်ဘၣ်. အဝဲဒၣ်ည့ဝဲဒီးတဘူၣ်ကဘိၣ်, ဘၣ်ဆၣ်တၢ်လၢအဝဲဒၣ်တဲဝဲတခါန့ၣ် တၢ်မနုၤလဲၣ်, မ့ၢ်လၢယမိၢ်ပၢ်ဖံဖုအတၢ်န့ၢ်သါအဃိ စီၤပၤဧၢ, နမ့ၢ်ပှ့ၤမ့ၢ်ဂ့ၤ, နမ့ၢ်ဃ့မ့ၢ်ဂ့ၤ, ယဟ့ၣ်နၤတသ့ဘၣ်. အဂ့ၢ်ဒ်လဲၣ်, မ့ၢ်ဝဲဒၣ် မိၢ်ပၢ်ဖံဖုအတၢ်န့ၢ်သါ, စပံးအကျိာ်ကကဲထီၣ်က့ၤဝဲဒၣ် တၢ်သူတၢ်လၢ်အကျိာ်န့ၣ် လီၤဆိကမိၣ်စယာ်ကၠံန့ၣ်လီၤ. ဘၣ်ဆၣ်တၢ်တခါအံၤမၤအသးတနံၤညါအံၤ တၢ်ဆီၣ်ဘံၣ်ဆီၣ်ဘၢ, တၢ်မၤနးမၤဖှီၣ်, ပှၤအတီအလိၤသ့ၣ်တဖၣ် ဘၣ်တၢ်မၤနၢၤအီၤ လၢပှၤတတီတလိၤ. အဃိန့ၣ် ပကထံၣ်ဘၣ်ဝဲဒၣ်န့ၣ် စီၤပၤအၤဃး အဝဲဒၣ် ဟဲက့ၤဝဲဒၣ်ဆူအဟံၣ်အမဲာ်တမုာ်ဘၣ်. အဂ့ၢ်ဒ်လဲၣ်, တၢ်လၢအစ့ကူယံာ်ဃာ်ဝဲ, တၢ်လၢအသးကမၤနၢၤဝဲန့ၣ် ခီဖျိလၢစီၤနၤဘိးဟ့ၣ်အီၤတသ့အဃိန့ၣ်လီၤ. တနံၤညါအံၤ ဝၤအကၣ်ဒၣ်ဒ်အသးတမုာ်, ဒီးအဝဲဒၣ် တၢ်ဘၣ်အီၤတလိၤဘၣ်အဃိန့ၣ် ဟဲက့ၤဒီးအမဲာ်တမုာ်ဘၣ်လီၤ. ဖဲန့ၣ်အမါအကၣ်ဒၣ်စးထီၣ်ဝဲဒၣ်လံ. တဲဝဲဒၣ်, ပကထံၣ်ဘၣ်ဝဲဒၣ် ဘၣ်မနုၤအဃိနမဲာ်တမုာ်လဲၣ်, စီၤပၤဧၢ. တဲဝဲဒၣ်, ယလဲၤဃ့ဝဲဒၣ် စီၤနၤဘိးအစပံးအလီၢ်, ဒီးအဝဲဒၣ်တဟ့ၣ်ယၤလၢယကမၤတၢ်ဒီးတၢ်လၢ်အဆီၣ်ဘၣ်. ဖဲန့ၣ်အမါတဲအီၤန့ၣ် ပသးကကွၢ်စးကွၢ်ဖဲဆၢဖိ 7 န့ၣ်, ပကကွၢ်စးတဲဝဲဒၣ်လဲၣ်, ဒီးအမါနီၢ်အံၤစ့ဘ့လးစံးဘၣ်အီၤ, ခဲကနံၣ်အံၤ နပၢအံၣ်စရ့လးအဘီအမုၢ်စ့ၢ်ကီးဧါ. ဂဲၤဆၢထၢၣ်အီၣ်တၢ်, ဒီးပာ်နသးမုာ်မုာ်တက့ၢ်. ယကဟ့ၣ်နၤလၢပှၤအံၣ်စရ့လးဖိ စီၤနၤဘိးအစပံးအလီၢ်န့ၣ်လီၤ. နသးကွၢ် နတမ့ၢ်စီၤပၤဧၢ, နတအိၣ်ဒီးတၢ်စိတၢ်ကမီၤဧၢ, နမ့ၢ်စီၤပၤဒီတဂၤ နလဲၤခီၣ်ဆူနသး လၢပှၤအိၣ်ဒီးစပံးလီၢ်ဖိထဲတလီၢ်တဂၤ, နပၢပှၤဂၤဒ်လဲၣ်, နကစၢ်ဒၣ်နပၢတန့ၢ် နသးပၢပှၤဂၤဒ်လဲၣ်. အိ, မံ, ယက့စးယကမၤန့ၢ်နၤ, ပကွၢ်, တၢ်တခါအံၤ ဖးနးညါ, ဘၣ်ဆၣ်နီၢ်အံၤစ့ဘ့လးန့ၣ် အဝဲဒၣ်တစံၣ်ညီၣ်တၢ်လၢတၢ်စံၣ်ညီၣ်ကဘၣ်အီၤနီတခါဘၣ်နီၤ, ပမ့ၢ်ကွၢ်အဝဲဒၣ်စံၣ်ညီၣ်ဝဲဒၣ်တၢ်ဒ်လဲၣ်, ပကထံၣ်ဘၣ်ဝဲဒၣ် ဒ်လံာ်စီဆှံတၢ်ကွဲးအသိးန့ၣ်, အဝဲအတၢ်ကူၣ်န့ၣ် နပာ်ဒ့ၣ်ပာ်ကမၣ်တသ့နီတဘီအဂီၢ် အဝဲဒၣ်မၤဝဲဒၣ် ပံပံယံာ်ယံာ်ညါန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲန့ၣ်တဲလဲၣ် ကွဲးလံာ်လၢစီၤအၤဃးအမံၤ, တၢ်လၢစီၤပၤအမံၤန့ၣ် ကွဲးလံာ်တဲဂၤ မတၤထီဒါနၤကဘူၣ်လဲၣ်. ဒီးတကးဒံးဘၣ် ဆှၢပနီၣ်အီၤလၢအနီၢ်စဲဃာ်အပနီၣ်, ဒီးဟ့ၣ်ယုၢ်လုၢ်န့ၢ်ဆူပှၤသူၣ်က့သးပှၢ်ပဒိၣ်တဖၣ် လၢအအိၣ်ဝဲလၢအဝ့ၢ်ပူၤဒီးစီၤနၤဘိလီၤ. ဒီးကွဲးဝဲလံာ်ပူၤဒီးစံးဝဲဒၣ်, ကိးထီၣ်တၢ်ဒုၣ်ဒွဲၣ်အီၤ, ဒီးပာ်ထီၣ်စီၤနၤဘိလၢပှၤဂီၢ်မုၢ်ကျါ, ဒီးပာ်ပှၤ ဘၤလး ဘၤလးယၤလး, တၢ်လၢပှၤဘၤလးယၤလးန့ၣ် မ့ၢ်ပှၤဟးဂီၤဖိ, ဘၣ်သ့ၣ်ညါဝဲဒၣ်, လၢအဝဲအမဲာ်ညါ ဒ်သိးကအုၣ်ထီဒါအသး, ဒီးကကိးဒၣ်စီၤနၤဘိန့ၣ် မ့ၢ်ပှၤတဂၤလၢအထီဒါစီၤပၤအကလုၢ်ဒီးယွၤလီၤ. ဒီးကကိးထီၣ်ဝဲဆူဝ့ၢ်ချၢ, ဒီးကကွံာ်သံဝဲဒၣ်န့ၣ်လီၤ. လဲၤလီၤပလိာ်ထီၣ်အသးဒီးမိၤၡ့တၢ်သိၣ်တၢ်သီနၤဧၢ, နပာ်ဒ့ၣ်ပာ်ကမၣ်ဒ်လဲၣ်မးတသ့ဘၣ်. စီၤနၤဘိထီဒါယွၤ, ထီဒါစီၤပၤ, အဃိန့ၣ် အတၢ်ကမၣ်အိၣ်ကိးပှၤအတဂ့ၤခံဂၤ လၢကကွံာ်ဆိ အံၣ်စရ့လးန့ၣ် ပှၤမ့ၢ်ကွံာ်န့ၣ်ကွံာ်လံ, ပှၤမ့ၢ်ကွံာ်န့ၣ်ကွံာ်လံ, ကိးပှၤအတဂ့ၤခံဂၤ ဒ်သိးခဲအံၤ ပကထံၣ်ဝဲဒၣ် လူၤမၢ် ပကထံၣ်ဘၣ်ဒၣ်က့ၤ ကၠိဖီန့ၣ် အိၣ်လၢဃိာ်ပူၤ ပကထံၣ်ဘၣ်ပှၤကၠိဖိန့ၣ် ကဘၣ်အိၣ်လၢကၠိလီၤန့ၣ် အိၣ်လၢဃိာ်ပူၤ, ဒ်န့ၣ်အသိးန့ၣ် တနံၤအံၤ ပှၤလၢအကြၢးအိၣ်လၢဃိာ်ပူၤသ့ၣ်တဖၣ်န့ၣ် အိၣ်လၢတၢ်ချၢ, ဒ်သိးတၢ်မၤအသး ဒ်အံၤဆၢကတီၢ် ကိးပှၤဟးဂီၤဖိခံဂၤနၤဧၢ. အဃိသတးန့ၣ် နမ့ၢ်ကိးအဝဲသ့ၣ်ဒီး ကတဲဒၣ်စီၤနၤဘိန့ၣ် ထီဒါဝဲဒၣ်စီၤပၤဒီး ကစၢ်ယွၤလီၤ ကကွံာ်ဆိမစၢ်ဝဲ, မ့ၢ်ကွံာ်ဝဲဒၣ်န့ၣ် ပှၤအါဂၤကွံာ်လီၤ. မတၤမၤသံစီၤနၤဘိလဲၣ်, မတၤမၤလဲၣ်သ့ၣ် တဖျါလၢၤ, ဒီးမိၤၡ့တၢ်သိၣ်တၢ်သီယၤ လဲၤလီၤပလိာ်အဃိသတးန့ၣ် တၢ်တခါအံၤ မ့ၢ်ဝဲဒၣ် စီၤနၤဘိအတၢ်တဘၣ်ဘၣ်, ဘၣ်ဆၣ်လၢတၢ်သိၣ်တၢ်သီယၤန့ၣ် စီၤနၤဘိဘၣ်တူၢ်ဝဲဒၣ် ပှၤကွံာ်သံအီၤလၢလၢၢ်န့ၣ်လီၤ. အအံၤတနံၤအံၤတၢ်မၤအသးဒ်န့ၣ်စ့ၢ်ကီးလီၤ. လၢပအိၣ်တၢ်အိၣ်ဖှိၣ်သးပှၢ်ဝဲဒၣ်တဂၤ အဝဲဒၣ်သးဂ့ၤမးဂ့ၤလီၤ. ဘၣ်ဆၣ်တနံၤန့ၣ် ပှၤဟဲအီၣ်မ့ၤလၢဟံၣ်တဂၤ, ပှၤဟဲအီၣ်မ့ၤလၢဟံၣ်ဒီးနဒိးအီၣ်န့ၣ်, ဘၣ်ဆၣ်ပှၤတဂၤန့ၣ် ပှၤဖီၣ်န့ၢ်အီၤ, ပှၤသံကွၢ်, နလဲၤအီၣ်ဘၣ်မ့ၤလၢပှၤဟံၣ်တဖျၢၣ်ဖျၢၣ်အိၣ်ဧါ, ကိးထီၣ်ဝဲဒၣ်ဟံၣ်ကစၢ်အမံၤ, အီၣ်ဘၣ်ဒံးပှၤမ့ၤဒံး, ပကထံၣ်ဘၣ်စ့ၢ်ကီးလၢ အဝဲဒၣ် ကိးထီၣ်က့ၤပှၤအမံၤဘျီန့ၣ် မနၤခီပှၤဟဲကိးအတံၤ ဂီၤခီဟါမၢ်, ဟါမၢ်သၢလါ, လၢခံကတၢၢ်န့ၣ် ပှၤဃုသ့ၣ်ညါက့ၤဒီး ပှၤထံၣ်ဝဲဒၣ် report တခါ, သံလံ, သံဒ်လဲၣ်, စိာ်ဝဲဒၣ်စုမဲာ်ပိာ်လၢအစုပူၤဒီး အဝဲဒၣ်သးကမၤအၢတၢ်အဃိ ပှၤခးသံလီၤ. အန့ၣ်န့ၣ်မ့ၢ်ဝဲဒၣ် အဝဲဒၣ်သံဝဲဒၣ်ပှၤတဲာ်ဖျါထီၣ်က့ၤအဂ့ၢ်ဒ်န့ၣ်, ဘၣ်ဆၣ်ပသ့ၣ်ညါဝဲဒၣ် ဖဲပဟဲက့ၤလၢပသံၣ်မၤကန့ၣ် အနီတဂၤန့ၣ်လဲၤဖျီတၢ်, ဟဲက့ၤ ဘၣ်လၢပှၤစၣ်တၢ်ပၠးဝဲဒၣ်ကျဲအဃိန့ၣ် အဝဲပှၤဖီၣ်ဘျီ ပှၤထီထီၣ်အမံၤလၢ ပှၤတီခိၣ်ရိၣ်မဲပှၤကမျၢၢ် လဲၤဖျီတၢ် ဟဲက့ၤအခေါင်းစဉ်ကဲထီၣ်တမျိုး. အဃိန့ၣ်တနံၤအံၤန့ၣ် တၢ်တတီတလိၤသ့ၣ်တဖၣ် ဘၣ်တူၢ်တၢ်အဂီၢ် ပဘၣ်အိၣ်ကတဲာ်ကတီၤပသး, ပှၤလၢအအိၣ်လၢဃိာ်ခဲလၢာ်တမ့ၢ်ပှၤတၢ်ကမၣ်ကိးဂၤဒဲးဘၣ်. တနံၤညါအံၤ မ့ၢ်တၢ်တခါလၢပမၤလိန့ၢ်အီၤ လၢစီၤနၤဘိအဆၢကတီၢ်, အဃိမူကဲကတၢၢ်ကပတဲလီၤ. တနံၤညါအံၤန့ၣ် တၢ်လၢအမၤအသးလၢ ပစိၤဆၢကတီၢ် ဒီးလၢလံာ်စီဆှံပူၤလီၤပလိာ်ဒီးအသးန့ၣ် ပထံၣ်ဘၣ်အီၤ လၢပှၤအတီအလိၤသ့ၣ်တဖၣ် ဘၣ်အိၣ်ကတဲာ်ကတီၤအသး လၢကဘၣ်တူၢ်တၢ်အဂီၢ်န့ၣ်လီၤ. ပစံးဘျုးကစၢ်ယွၤဒိၣ်မး, မူခိၣ်စူၤဆံးစဲးလီၤ. မ့ၢ်ပနၢ်ဟူဒီးပကျိာ်ဒံးဧါတဲတဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ, ပဝဲသ့ၣ်တဖၣ်ပသးခု လၢပမၤလိဘၣ်ကစၢ်ယွၤကလုၢ်ကထါန့ၣ်လီၤ. ဖဲစီၤပၤအၤဃၣ် နၢ်ဟူဝဲဒၣ်လၢ စီၤနၤဘိ သံလၢဝ့ၢ်ချၢလံန့ၣ်, တနံၤညါအံၤ အဝဲဒၣ်ဂဲၤဆၢထၢၣ် ဒီးအီၣ်တၢ် ဒီးသးခုဝဲဒၣ်ဒီး လဲၤဆူစပံးလီၢ်လီၤ. စီၤပၤဒီတဂၤညါအတၢ်သ့ၣ်ညါ တအိၣ်ညါမနုၤညါနၤ အထံဖိကီၢ်ဖိသံ, အပှၤကလုာ်သံ, ဘၣ်ဆၣ် အဝဲတပီၢ်ယၢ်လီၤအသးအပျ့ၤန့ၣ် သးခုဝဲဒၣ်လၢ အဝဲသံလံအဃိကဲထီၣ်အတၢ်လံ. ပဆိကမိၣ်ကွၢ်, တနံၤညါအံၤ လီၤပလိာ်ဝဲဒၣ်ဒီးပစိၤဆၢကတီၢ် တၢ်မၤအသးသ့ၣ်တဖၣ်လီၤ. အဃိန့ၣ် တဟါညါအံၤန့ၣ် တၢ်ဂ့ၢ်တၢတခါလၢပထံၣ်ဘၣ်အီၤ မ့ၢ်ဝဲဒၣ်ပှၤတတီတလိၤဘၣ်အိၣ်ကတဲာ်ကတီၤသးလၢတၢ်တတီတလိၤအတၢ်မၤနၢၤအီၤန့ၣ်လီၤ. ပကထံၣ်ဘၣ်ဒၣ်လၢစီၤနၤဘိ ဘၣ်တူၢ်ခီလီတၢ်, ဘၣ်ကွၢ်ဆၢၣ်မဲာ်ခီလီတၢ်, ဘၣ်သံခီလီလံ. စီၤပၤအၤဃၣ်အသးတအုးဘၣ်. မ့မ့ၢ်တခီသးခုဒၣ်ဝဲ, နၢ်ဟူဝဲသံလံဧါ, အ့သံလံ, လဲၤလၢစီၤနၤဘိအစပံးအလီၢ်န့ၣ်လီၤ. လၢကလဲၤမၤမနုၤလဲၣ်, ကလဲၤဒီးဟံးန့ၢ်ဝဲဒၣ် ဒ်အဝဲဒၣ်အတၢ်မံမီၢ်ကလၢပှဲၤအဂီၢ်လီၤ. အဃိန့ၣ် ပကကွၢ်ဝဲဒၣ် လံာ်မးသဲအဆၢဒိၣ် 5, ပကဖးသကိး မးသဲအဆၢဒိၣ် 5 အဆၢဖိ 11, 12, ကစၢ်ခရံာ် စံၣ်တဲၤတဲလီၤတၢ်လၢ ကစၢၢ်ဒီခိၣ် လၢအစံးပဝဲသ့ၣ်တဖၣ် ဘၣ်ဃးဒီးပှၤလၢအသးကဆှီန့ၣ် ကစၢ်ခရံာ်သိၣ်လိဝဲဒၣ်ပဝဲသ့ၣ်တဖၣ်ဒ်လဲၣ်. မးသဲအဆၢဒိၣ် 5 အဆၢဖိ 11, 12 ပကဖးသကိး, တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢစံးသီသုကဘျံးကဘျၣ် လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. သူၣ်ခုသးခု, ဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ် ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံလၢအအိၣ်ထီၣ်လၢသုမဲာ်ညါတဖၣ်န့ၣ် ဒ်န့ၣ်အသိးလီၤ. အအံၤမ့ၢ်တၢ်တခါ လၢဒုးသ့ၣ်နီၣ်ထီၣ်က့ၤပှၤ လၢပဝဲသ့ၣ်တဖၣ် စိာ်ဆၢကတီၢ်က့ၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံခါတခါ လၢပကမၤလိအီၤလၢတၢ်ဂ့ၢ်တခါအံၤအဖီခိၣ်န့ၣ် ပှၤလၢအတၢ်ကမၣ်တအိၣ်, ပှၤလၢအတၢ်ကမၣ်တအိၣ် ဘၣ်တူၢ်တၢ်ဒ်ပှၤတၢ်ကမၣ်ဖိအသိးလီၤ. အအံၤန့ၣ် ပမ့ၢ်ကွၢ်ဒၣ်ဖဲ 21 အဆၢဖိ 8 တုၤလၢ 16 န့ၣ် ပကထံၣ်ဘၣ်ဝဲဒၣ် 1 စီၤပၤ 21 အဆၢဖိ 8 တုၤလၢ 6, 16 ဖဲ ဖျါဝဲဒၣ်စ့ၢ်ကီးန့ၣ်လီၤ. အအံၤစ့ၢ်ကီး မ့ၢ်တၢ်ဂ့ၢ်တမံၤဃီ လၢလီၤပလိာ် ဒီးတနံၤညါအံၤ တၢ်တတီတလိၤသ့ၣ်တဖၣ်လီၤ. လံာ်စီဆှံတဆၢအံၤန့ၣ် ပှၤကွဲးဒၣ်အမံၤလၢ Wright, အဝဲဒၣ်ဖးဘၣ်ဝဲဒၣ် လံာ်စီဆှံတဆၢဒီးအတၢ်မူဆီတလဲ တဲဝဲဒၣ်လၢဟီၣ်ခိၣ်ချၢန့ၣ် တၢ်တတီတလိၤသ့ၣ်တဖၣ်ပၢတၢ်လံ. အဃိသတးန့ၣ် ပှၤလၢကမၤစၢၤက့ၤတၢ် မတၤအိၣ်လဲၣ်. က့ၤစီၣ်နၢ်ဘိၣ်သံလံ မတၤမၤစၢၤသ့လဲၣ်. ဖဲအဝဲဖးဘၣ်လံာ်စီဆှံတဆၢအတၢ်မူဆီတလဲ ကဲထီၣ်က့ၤပှၤစူၢ်က့ၤနာ်က့ၤခရံာ် လၢအမ့ၢ်ဒၣ်ကစၢ်ယွၤလၢအဟ့ၣ်ကၣ်တၢ်လၢပှၤလၢအမၤတၢ်ဒ်အဖှံဝဲအသိးန့ၣ်လီၤ. အဃိန့ၣ် ပကကွၢ်တၢ်ဂ့ၢ်အကတၢၢ်တဘီ လၢပကဟံးန့ၢ်အသိးန့ၣ် ဒ်သိးမုၢ်ဂဲၤတဲ payday someday, တၢ်ဟ့ၣ်ကၣ်အိၣ်ဝဲတနံၤနံၤလီၤ. တၢ်ဟ့ၣ်ကၣ်အိၣ်ဝဲတနံၤနံၤလီၤ. လံာ်စီဆှံသိၣ်လိပှၤ ဒ်နဖှံတၢ်အသိး နကကူးဘၣ်နဲန့ၣ်လီၤ. ဒ်နဖှံတၢ်အသိး နကကူးဘၣ်နဲန့ၣ်လီၤ. ပမ့ၢ်ကွၢ်စးထီၣ်ဖဲ 17 အဆၢဖိ 29 ဖဲန့ၣ်န့ၣ် ကစၢ်ယွၤအကလုၢ် လီၤဘၣ်လၢပှၤတံၤမနၢ်ဖိ လၢအမ့ၢ်ဒၣ် ပှၤတံၤၡဘၣ်ဖိလၢအမ့ၢ်စီၤအ့လံ, စီၤအ့လံယၤ လဲၤဆူစီၤနၢ်ဘိၣ်အတၢ်သၣ်လီၤ. ပကထံၣ်ဘၣ်ဝဲဒၣ် ကစၢ်ယွၤမၢအလဲၤလၢတၢ်မနုၤအဃိလဲၣ်. လၢစီၤပၤအၤဃၣ်အတၢ်တတီတလိၤ, ဒီးဒိကနၣ်အမါကလုၢ်, ဒီးမူထွဲအဃိန့ၣ်, ဝံအ့လံယၤတဲဝဲဒၣ်ဒ်လဲၣ်. ထံၣ်ဝဲဒၣ်စီၤပၤအံၣ်စရ့လးအစီၤပၤအၤဃၣ်ဘျီတဲဒၣ်ဒ်လဲၣ်. ပကဖးစၢ်ကွၢ် 18 န့ၣ်တဲလဲၣ်. လဲၤလီၤသဂၢၢ်အံၣ်စရ့လးအစီၤပၤအၤဃၣ် လၢၡၤမရံအပူၤန့ၣ်တက့ၢ်. ကွၢ်ကွၢ်, အိၣ်ဝဲလၢစီၤနၤဘိၣ်အစပံးလီၢ်ပူၤ, ဖဲအလဲၤလီၤမၤန့ၢ်အီၤလီၤ. ဒီးနဘၣ်ကတိၤတၢ်ဒီးအီၤဒီးစံး, ယွၤစံးဒ်အံၤ, တနံၤညါအံၤ နမၤတၢ်လၢနမဲာ်ညါကပၢၤ, ဘၣ်သ့ၣ်သ့ၣ်ပှၤပာ်ဒံးပာ်ကမၣ်နၤတအိၣ်ဘၣ်. နမ့ၢ်စီၤပၤအဃိ, ပှၤအါဂၤဒ်ကသ့ၣ်ညါဒၣ်လၢစီၤနၤဘိၣ်စပံးလီၢ်ကဲထီၣ်စီၤပၤအတၢ်လံ. ဘၣ်ဆၣ်ကစၢ်ယွၤအိၣ်ဝဲဒၣ်လၢကစံၣ်ညီၣ်တီတၢ်ဒ် တနံၤညါအံၤပဝဲသ့ၣ်တဖၣ် ပအိၣ်ဒီးတၢ်ကီတၢ်ခဲဆၢကတီၢ်ခဲအံၤ, ပှၤအိၣ်ဝဲဒၣ်တဂၤဒ် လၢကစံၣ်ညီၣ်တီန့ၢ်တၢ်န့ၣ်လီၤ. သးအုးတဂ့ၤ, အဂ့ၢ်ဒ်လဲၣ်, တၢ်စံၣ်ညီၣ်ခဲလၢာ်အခိၣ်ကျၢၢ်န့ၣ် အိၣ်ဒံးဝဲဒၣ်တဂၤ လၢကမၤတၢ်လၢ ပဝဲသ့ၣ်တဖၣ်လၢအသးဆံးသ့, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤ, ကစၢ်ယွၤအိၣ်ဒံးတဂၤ, ယွၤစံးဝဲဒၣ် ပကထံၣ်ဘၣ်ဝဲဒၣ်ဖဲ နမၤသံတၢ်ဒီး မၤန့ၢ်တၢ်စ့ၢ်ဧါ. အခီပညီယိာ်မး, နဆိကမိၣ်နမၤသံဝဲသ့ၣ်တဖၣ်အဃိန့ၣ် နကပၢဘၣ်တၢ်ဧါ. နဆိကမိၣ်နမၤသံပှၤအံၤအဃိန့ၣ် တၢ်အံၤကကဲထီၣ်နတၢ်ဧါ. နဆိကမိၣ်နမၤသံပှၤအဃိ နလီၢ်ဆ့ၣ်နီၤကကျၢၤဧါ. တနံၤညါအံၤ မ့ၢ်တၢ်တခါလၢဟ့ၣ်ဆူၣ်ထီၣ်ပှၤပဘါဒိၣ်မး လၢပဝဲသ့ၣ်တဖၣ် လၢပမၤလိကစၢ်အကလုၢ်ကထါန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲလဲၣ်, နမၤသံတၢ်ဒီးမၤန့ၢ်စ့ၢ်ကီးဧါ. နဘၣ်ကတိၤတၢ်ဒီးအီၤဒီးစံး, ယွၤစံးဒ်အံၤ, ဖဲအလီၢ်ပူၤလၢထွံၣ်တဖၣ်လ့ၣ်စီၤနၤဘိးအသွံၣ်န့ၣ်, ထွံၣ်တဖၣ်ကလ့ၣ်နသွံၣ်နဲနဝဲဒၣ်လဲာ်လီၤ. တမ့ၢ်ပှၤကညီတၢ်ကတိၤလၢပနီၣ်, တမ့ၢ်ပှၤကညီတၢ်ဟ့ၣ်ကၣ်ဘၢ, ပှၤကညီမၤတသ့လၢၤ စီၤပၤအမူဒါ, စီၤပၤအမူရၤ, ဘၣ်ဆၣ်တၢ်လၢပှၤကညီမၤတသ့န့ၣ် ကစၢ်ယွၤမၤဝဲသ့. နမၤသံစီၤနၤဘိး, ပှၤကွံာ်သွံအီၤလၢလၢၢ်, ကွၢ်အဝဲစံၣ်ညီၣ်စီၤနၤဘိးလၢလၢၢ်လီၤ. ကစၢ်ယွၤစံၣ်ညီၣ်ဆါထဲလဲၣ်ခဲကၢၢ် ပကထံၣ်ဘၣ်. တမ့ၢ်ထဲအဝဲဘၣ် အမါပၢ် အမါစ့ၢ်ကီးကသံဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဟ့ၣ်ကၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်တဲဝဲဒၣ် ဒ်စီၤနၤဘိးသံဒီးထွံၣ်လ့ၣ်အသွံၣ်အသိးန့ၣ်, နဲလၢ နတတြီပှၤမၤဂ့ၤတၢ်ဘၣ်, နတတြီပှၤမၤအၢတၢ်တဂၤအံၤန့ၣ်, နမ့ၢ်သံစ့ၢ်ကီးထွံၣ်, နမ့ၢ်စီၤပၤနာ်က့ထွံၣ် ကလ့ၣ်ဝဲဒၣ်နသွံၣ်, တကးဒံးဘၣ် နမါစ့ၢ်ကီး ထွံၣ်ကလ့ၣ်ဝဲဒၣ်အသွံၣ်, ခဲကပကထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ်လီၤ. ဖဲန့ၣ် စီၤအၤဃၣ်တဲဝဲဒၣ် နထံၣ်ယမၤတၢ်အံၤဒ်လဲၣ်. တၢ်လၢပစ့ဝင်စားကတၢၢ်န့ၣ် စီၤအၤဃၣ်မၤတၢ် ဥပဒေဘောင်ဝင်, တၢ်သိၣ်တၢ်သီ မိၤၡ့တၢ်သီလၢဝင်, အတၢ်ကူၣ်န့ၣ် ပမ့ၢ်တဲဝဲဒၣ် အတၢ်ကမၣ်နဃုတဘၣ်နီတကွဲး, ဘၣ်ဆၣ်တနံၤညါအံၤ ကစၢ်ယွၤထံၣ်န့ၣ်လီၤ. ယအဲၣ်ဒိးမၢပဖးလံာ်စီဆှံဖိတတီၤန့ၣ်, လံာ်စီဆှံတတီၤအံၤ ပမ့ၢ်ဖးဒ်တနံၤအံၤ တၢ်ခဲလၢာ်ရှဲလၢပဂီၢ်န့ၣ်လီၤ. ဧ့ၤဘြံၤ 12:24, လံာ်ဧ့ၤဘြံၤ 12:24, ပဝဲသ့ၣ်တဖၣ် လံာ်စီဆှံတဆၢအံၤကမၤဂၢၢ်မၤကျၢၤက့ၤ တၢ်ခဲလၢာ်လၢပမၤလိအီၤန့ၣ်လီၤ. ဧ့ၤဘြံၤ 12:24 န့ၣ် တဲဝဲဒၣ်ဒ်လဲၣ်, ပကဖးသကိး, ဒီးဆူတၢ်အၢၣ်လီၤအီလီၤအသီတမံၤ, အပှၤခံခီအဘၢၣ်စၢၤတဂၤ ယ့ၣ်ၡူးအအိၣ်, ဒီးဆူတၢ်ဖှံတၢ်သွံၣ်လၢအကတိၤတၢ်ဂ့ၤန့ၢ် စီၤအ့ၤဘ့လးအတၢ်ကတိၤတက့ၢ်အအိၣ်လီၤ. စီၤအ့ၤဘ့လးအဝဲၢ်ခွါစီၤကၤအံၤမၤသံအီၤမတၤမးတထံၣ်ဘၣ်. စီၤကၤအံၤဆိအိၣ်လၢဘံၣ်, ဃ့ၢ်အိၣ်ခူသူၣ်, ဖဲန့ၣ်ကစၢ်ယွၤတဲ စီၤကၤအံၤဧၢ, နပုၢ်နလဲၤပာ်လၢဖဲလဲၣ်. စီၤကၤအံၤတဲ ယကွၢ်ယပုၢ်ယဲဧါ. ကစၢ်ယွၤတဲ နပုၢ်အသွံၣ် ကတိၤတၢ်နီၤ, သွံၣ်ကတိၤတၢ်. အဃိတနံၤညါအံၤ ပဝဲသ့ၣ်တဖၣ် ပသးတမံနီတဂၤဘၣ်. ဘၣ်မနုၤလဲၣ်ဆို ပှၤတနီၤနီၤပရ့သး, ယထံၣ်မ်ကပှၤအိၣ်လၢလၢၢ်ဒိၣ်တဖှဲး ဟဲဒိးဒီးကါတခိၣ်, ယဆိကမိၣ် ယတဲသးမၤတၢ်မလဲၣ်. တဲဝဲဒၣ် သးဘၣ်ဟဲမၤဝံၤရူတၢ်ဖံးတၢ်မၤ ဟဲတုၤ 9 နၣ်ရံၣ်, ယၤယဘၣ်လဲၤဘါယွၤ 9 နၣ်ရံၣ်တခီန့ၣ်, ဘျီ ယထံၣ်လဲၤနုာ်ဝဲဒၣ်လၢ internet မံအလီၢ်, လဲၤအိးထီၣ် phone ဂၤနၢၤဂၤနၢၤ, ဟါ ပှၤမ့ၢ်မၤတၢ်ဒ်ပှၤမၤလၢ computer ဖိတၢ်ဝဲ, အဝဲသ့ၣ်အိးထီၣ် phone ဘၣ်မ့ၢ် ဟဲကွၢ် online အဆါပှဲၤ, နီၢ်အိၣ်လၢလၢၢ်ဒိၣ်, ဒီးဟဲပသ့ၣ်တုၤလၢတီအူ, သးကဟဲမၤတၢ်မၤ ဘၣ်မ့ၢ်ဟဲကွၢ် online ထိတၢ် ပရ့သးသွံၣ်ကတိၤတၢ်, တမ့ၢ်ဒ်ကဆ့ၣ်အသွံၣ် နာ်က့လီၤ, မ့ၢ်လၢနထံဖိကီၢ်ဖိအဃိ, ဟဲကွၢ်ဝဲဒၣ်မ့ၢ်အလါစ့တၢ်ကစီဒီဒ်တဲတဘၣ်, ယဲနာ်က့တနံၤညါယဘါယွၤဝံၤဒီး ယဟဲက့ၤဃ့ၢ်လၢယတၢ်မိၢ်ကွၢ်ဃီယသး, နာ်က့ပှၤတဲရှုဘျီန့ၣ် တၢ်နသ့ၣ်ညါဆိဃာ်တၢ်သမူသ့ကွၢ် နာ်က့အဘျီဒ်တၢ်မီန့ၣ်, ယဆံၣ်ညါစ့ၢ်ဒီး သွံၣ် ထံဖိကီၢ်ဖိကတိၤတၢ်, ပဝဲသ့ၣ်တဖၣ် ပမ့ၢ်လဲၤလၢထံဂၤကီၢ်ဂၤန့ၣ်, ပှၤလၢဟဲဃုပှၤန့ၣ် မတၤတလဲၣ်. ဖိဒိၣ်ခွါ နဲနအိၣ်လၢဆၣ်မုၢ်ပၢၤကရၢၢ် ပှၤဟဲအိၣ်ထဲပှၤဆၣ်မုၢ်ပၢၤဖိ, အအီစံဟးယံလီၤ. ပှၤလၢဟဲလၢဖးပိၢ်တဖၣ် ပှၤဟဲဃုအိၣ်ထဲပှၤဖးပိၢ်လီၤ. စီၤယနၢ်ပၢၢ်လံသွံၣ် ကတိၤတၢ်သ့မးန့ၣ်လီၤ. ကတိၤတၢ်ဂ့ၤမးလီၤ. စီၤအ့ၤဘ့လးအသွံၣ် ကတိၤထီၣ်တၢ်လၢကစၢ်ယဝဲၢ်ခွါမၤသံယၤအံၤ ကစၢ်ယွၤဧၢ, လၢအထးခိၣ်တတဲလၢၤဘၣ်, ဘၣ်ဆၣ်သွံၣ်ကတိၤတၢ်န့ၣ်လီၤ. တနံၤညါအံၤကစၢ်ခရံာ် တဲဝဲဒၣ် အကတိၤတၢ်သီၣ်ဒိၣ်န့ၢ်ဒံး သွံၣ်လၢဘၣ်ဖှံသးဒ်အမ့ၢ်ဒၣ် စီၤအ့ၤဘ့လးအသွံၣ်ဖှံသး, ယွၤကကတိၤတၢ်, ယွၤကမၤန့ၢ်တၢ်, ကမၤဘၣ်လီၤဘၣ်စးတၢ်ဂ့ၤန့ၢ်ဒံးစီၤအ့ၤဘ့လးလၢအမ့ၢ်ဒၣ်ခရံာ်န့ၣ်လီၤ. တနံၤညါအံၤ ထဲနမၤနံၤလံာ်စီဆှံတၢ်လံ ပှၤလၢကမၤန့ၢ်နၤတၢ်မ့ၢ်ခရံာ် လၢအကတိၤတၢ်သီၣ်န့ၢ်ဒံးစီၤအ့ၤဘ့လးအသွံၣ်, လၢကစၢ်ယွၤအမဲာ်ညါလီၤ. အဃိတနံၤအံၤပှၤစူၢ်က့ၤနာ်က့ၤတၢ် အနီၣ်ဂံၢ်တၢလၢကမၤနၢၤတၢ်န့ၣ် ကစၢ်ခရံာ်လီၤ. အနီၣ်ဂံၢ်ခံလၢကမၤနၢၤတၢ်စ့ၢ်ကီး မ့ၢ်ဒၣ်ကစၢ်ခရံာ်လီၤ. အနီၣ်ဂံၢ်သၢလၢကမၤနၢၤတၢ် မ့ၢ်ဒၣ်ကစၢ်ခရံာ် လၢကတိၤတၢ်သီၣ်ဒိၣ်န့ၢ်ဒံး စီၤအ့ၤဘ့လးအသွံၣ်လၢဘၣ်ဂၢ်လီၤအသးန့ၣ်လီၤ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ဖဲစီၤပၤအၤဃးတဲဒၣ်, နထံၣ်ဧါ, ယမၤတၢ်ဒ်စါ, ယထံၣ်န့ၣ်, အဂ့ၢ်ဒ်လဲၣ်, ယမ့ၢ်ကစၢ်တဂၤလၢပကွၢ် ကတိၤဒိအဆၢဒိၣ် 15 အဆၢဖိ 3, ကတိၤဒိ 15 အဆၢဖိ 3, ပကထံၣ်ဘၣ်ဒၣ်ကတိၤဒိအဆၢဒိၣ် 15 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်, ကစၢ်ယွၤကွၢ်လီၤမတၤသ့ၣ်တဖၣ်လဲၣ်. ကဲ, တနံၤညါအံၤ 15 အဆၢဖိ 3 န့ၣ်တဲလဲၣ်, ယွၤ, ပထံၣ်ဧါ, မ့ၢ်ထံၣ်ဖးသကိး, ယွၤအမဲာ်အိၣ်ဝဲလၢတၢ်ကိးပူၤဒဲး, ဒီးကွၢ်တၢ်အၢဒီးတၢ်ဂ့ၤလီၤ. မၤသးလီၤ. ကစၢ်ယွၤဧၢ, ကွၢ်တၢ်လၢတၢ်လီၢ်ကိးတီၤဒဲး, ကွၢ်ဝဲဒၣ်တၢ်မနုၤလဲၣ်, တမ့ၢ်ကွၢ်ဝဲဒၣ်ပှၤဒိၣ်တၢ်ဂ့ၤဒီးတဂ့ၤဘၣ်တဲလဲၣ်, ကွၢ်တၢ်အၢဒီးတၢ်ဂ့ၤလီၤ. တနံၤညါအံၤ တဘၣ်သးအုး, တဘၣ်ကိၢ်, လၢတနံၤညါအံၤ ကစၢ်ယွၤတနၢ်ဟူပတၢ်ထုကဖၣ်တဂ့ၤ. တဘၣ်သးအုးလၢကစၢ်ယွၤ, ပဘၣ်လဲၤခီဖျိ coronavirus အဃိ ကစၢ်ယွၤလဲၤသဒၣ်ပှၤတဂ့ၤ. မ့မ့ၢ်တနံၤညါအံၤ ကစၢ်ယွၤ မုၢ်ကအၢၣ်လီၤတၢ်လၢမနုၤလဲၣ် သွံၣ်လံနီၤ, သွံၣ်လံ, ကတိၤတၢ်ဂ့ၤန့ၢ်ဒံးသွံၣ် ခံခါတခါတဲလဲၣ် အဝဲကွၢ်ဝဲဒၣ် တၢ်အၢဒီးတၢ်ဂ့ၤ. တနံၤညါအံၤ အဃိန့ၣ် ယသ့ၣ်နီၣ်ထီၣ်တၢ်ဂ့ၢ်တခါ တၢ်အိၣ်ဖှိၣ်သရၣ်တဂၤန့ၣ် တဲယံာ်ဒီးယံာ်ဒီး စံၣ်တဲၤတဲ ယဲလဲၣ်ယံာ်ဒီး ယကဘၣ်မၤဒ်န့ၣ်လီၤကွၢ်. စံၣ်တဲၤတဲလီၤတၢ်ဘျီ ယံာ်လီၤတၢ်အိၣ်ဖှိၣ်ဖိလီၤ အိၣ်သရၣ်အိၣ်လီၤ စံၣ်တဲၤတဲ ပစံးဆၣ်ပံသးမံတနီၤမံ အဃိသတး ယသ့ၣ်နီၣ်သရၣ်ဒိၣ်ပနါဒိၣ် အလါသ့သရၣ်လီၤလၢ နဲနမ့ၢ်စံၣ်တဲၤတဲလီၤ သးစံးဆၣ်လံ မ့ၢ်စံၣ်တဲၤတဲလီၤတၢ် ယဟူးယဂဲၤထဲနာ်က့ မံခ့တဲ ယစံးဆၣ်နၤလံ. စီၤတၢ်အိၣ်ဖှိၣ်သရၣ်စံၣ်တဲၤတဲလီၤတၢ် ကိးမုၢ်နံၤကိးမုၢ်နံၤဘျီန့ၣ် အပျဲၢ်သ့ၣ်တဖၣ်တဲဒၣ်သရၣ်မ့ၢ်စံၣ်တဲၤတဲ ပစံးဆၣ်လံ. အဘျီမၤသးလၢတၢ်က့ၤလီၤဂာ်က့ၤ တၢ်တမူထီၣ်ဂဲၤထီၣ်လၢ နမၤ revival ထဲလဲၣ်. ဖဲန့ၣ်သရၣ်န့ၣ် အဝဲအိၣ်ဒီးအတံၤသကိးသရၣ်တဂၤ တဲဒၣ်တနံၤညါအံၤန့ၣ် ယဲယကစံၣ်တဲၤတဲလီၤဝဲဒၣ် စဒိၣ်ဒီးကမိရၤ ကစၢ်ယွၤစံၣ်ညီၣ်လၢမ့ၣ်အူအဂ့ၢ် နဲနၤန့ၣ်နဘၣ်သယုၢ်ဆီ ယဲယကခီစံၣ်တဲၤတဲလီၤ ယကအိၣ်လၢစ့ၣ်အဖီခိၣ်, နဲဒၣ်န့ၣ်ထီၣ်လၢ manager အဖီခိၣ်, စရီ ထီၣ်လၢ manager အဖီခိၣ်, ယမ့ၢ်တဲကစၢ်ယွၤစံၣ်ညီၣ်ဝဲဒၣ် စဒိၣ်ဒီးကမိရၤလၢမ့ၣ်အူလီၤန့ၣ် နဲဒၣ်န့ၣ်လ့ဃာ် ဘဲကိၣ်လိာ်သ့ၣ်တဖၣ် ဒီးဒွဲၣ်လၢမ့ၣ်အူဒီးတ့ၢ်လီၤဘြၣ်ဝဲဒၣ် ဒ်သိးပှၤဂီၢ်မုၢ်သ့ၣ်တဖၣ်အမဲာ်ကပီၤလီၤ. တနံၤညါအံၤကစၢ်မၤဝဲဒၣ်တၢ်လီၤလးခီဖျိသရၣ်တၢ်စံၣ်တဲၤတဲလီၤ. အဝဲသ့ၣ်တဲထီၣ်အသးဝံၤဒီးအဆၢကတီၢ်ဘၣ်တချုးန့ၣ် အသကိးထီၣ်လၢ manager အဖီခိၣ် ဒီးသရၣ်န့ၣ် တၢ်နကျဲၤလီၤနသးဝံၤ နစံၣ်တဲၤတဲလီၤနအါအိၣ် စံၣ်တဲၤတဲလီၤဒၣ်ကယီကယီဘျီတုၤဒၣ် ကစၢ်ယွၤစံၣ်ညီၣ်ဒၣ်စဒိၣ် ခီဖျိလၢ စဒိၣ်ဒီးကမိရၤ ခီဖျိတသ့ၣ်ညါကစၢ်ယွၤ မူဖဲတၢ်ဘၣ်သးလၢမ့ၣ်အူန့ၣ်လီၤ. ကိးကလုာ်ဖးဒိၣ်ကံ တၢ်မနုၤမးထဲလီၤ တၢ်မနုၤမးထဲလီၤဒ်လဲၣ်. အဘျီဝဲဒၣ် တၢ်သရၣ်န့ၣ်စံၣ်တဲၤတဲလီၤန့ၢ်ကတၢ်န့ၣ် တၢ်လၢသရၣ်န့ၣ်စံၣ်တဲၤတဲလီၤန့ၢ်က မၤဝဲသ့မျိုးမျိုး တဲဝဲဒၣ်ကစၢ်ယွၤစံၣ်ညီၣ်ဝဲဒၣ်မ့ၣ်အူဟဲလီၤအါတယၢ်ဒံးဘၣ်. ခံဘျီတဘျီမ့ၣ်အူဟဲလီၤလၢတၢ်ဖီခိၣ်န့ၣ်လီၤ. အမ့ၣ်အူကအိၣ်တဟဲလီၤဒံးဝဲလၢန့ၣ်တဂၤနာ်က့လီၤ. စံးစၢ်ဝဲဒၣ် လၢခံဘျီဘၣ်မၤဒ်လဲၣ် သၢဘျီတဘျီဒ်နတဲဂၤတဂ့ၤလၢၤကွၢ်. ဖဲဘျီတဲဒၣ် ကစၢ်ယွၤန့ၣ်အိၣ်ဒံးဒီး တၢ်ခီဖျိလၢပှၤစဒိၣ်ဒီးကမိရၤဒ်သိးကသ့ၣ်ညါဒၣ် မၤလၤသးလီၤလၢပှၤလၢတဒိကနၣ်ကစၢ်အကလုၢ်ကထါသ့ၣ်တဖၣ်အံၤန့ၣ် ကစၢ်ယွၤစံၣ်ညီၣ်လၢမ့ၣ်အူန့ၣ်လီၤ. ဖဲန့ၣ်ကွၢ်ထီၣ်လၢတၢ်ဖီခိၣ်လီၤန့ၣ် အတံၤသကိးတၢ်တဲ ဟ့ၣ်နၤသရၣ်ဧၢ, ခွါမဲာ်ကွံာ်ဘၣ်စီၣ်ဒဲးထံနၤဧၢ. ဟီ သရၣ်အသးဘၣ်ဒိ သးကမၤဝဲဒၣ်လဲၤတဝ့ၢ်ကကနန လၢန့ၣ်တဂၤအမံၤကံဘၣ်စီၣ်ဒဲးထံဘျီဒၣ် နမ့ၣ်အူကဟဲလီၤတဘျီဘျီဧါ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဒ်သိးတၢ်မူထီၣ်ဂဲၤထီၣ်ကမၤအသးအဂီၢ် ပဝဲသ့ၣ်ပဘၣ်မၤဂ့ၤထီၣ်က့ၤ ပတၢ်မၤလိကစၢ်ယွၤကလုၢ်ကထါ, ပဘၣ်မၤဂ့ၤထီၣ်က့ၤနီၢ်သးတကပၤအကျါန့ၣ် တၢ်လၢပဘၣ်ပာ်သူၣ်ပာ်သးတခါန့ၣ်မ့ၢ်တၢ်မနုၤလဲၣ်. ကစၢ်ယွၤကွၢ်လီၤတၢ်ဂ့ၤ ဒီးတၢ်အၢအဃိသတးန့ၣ် ပှၤလၢအမၤအၢတၢ်စ့ၢ်ကီး ဃ့ၢ်ပူၤဖျဲးတသ့ဘၣ်အသိးန့ၣ် ပှၤလၢအမၤဂ့ၤတၢ်သ့ၣ်တဖၣ်စ့ၢ်ကီး ကစၢ်ယွၤတလဲၤသဒၣ်အီၤဘၣ်. အိၣ်ဖဲကစၢ်ခရံာ်စံၣ်ညီၣ်တၢ် ဖဲပကထံၣ်ဘၣ် ပှၤလၢအိၣ်လၢစုစ့ၣ်ဒီးစုထွဲ တဲဝဲဒၣ်ဒ်လဲၣ်. ပှၤလၢအိၣ်လၢစုထွဲတဖၣ်န့ၣ် ဖဲတၢ်သၣ်ဝံၤအသးဒီးသုဒီအီၣ်ယၤ, ယလီၤဃိဒီးသုမၤစၢၤယၤ, ယအီကံတအိၣ်ဒီးသုဟ့ၣ်ယၤ, ယအိၣ်ယအဲၣ်ဒိးအိၣ်ထံဒီးသုမၤ, ကစၢ်ဧၢ ဖဲလဲၣ်တဘျီလဲၣ်. ဆိတၢ်တခါလၢ သင်မထင်တဲ့အချိန်မှာ ဘုရားကသင်လုပ်ခဲ့တဲ့အရာကို ထ တခွးဒၣ်လဲာ်န့ၣ် တလဲၤသဒၣ်ဝဲဒၣ်ဘၣ်. အဃိသတးန့ၣ် ပှၤအဂ့ၤအဂီၢ် တၢ်ခွဲးတၢ်ယာ်အိၣ်ဝဲဒၣ်ထဲန့ၣ်ညါစ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ကတိၤဒိ 15 အဆၢဖိ 3 လၢအစံးဝဲဒၣ်, ယွၤကွၢ်လီၤတၢ်လၢတၢ်လီၢ်ကိးပူၤဒဲးလီၤ. တနံၤညါအံၤ လၢပကညီကစၢၢ်မ့ၢ်ဂ့ၤ, လၢတၢ်လီၢ်ကိးတီၤဒဲးမ့ၢ် ကစၢ်ယွၤကွၢ်လီၤတၢ် လၢကကွၢ်ဝဲဒၣ်တၢ်အဂ့ၤ ဒီးတၢ်အၢလၢကမၤဖျါထီၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲ 1 စီၤပၤအဆၢဒိၣ် 22, ပကထံၣ်ဘၣ်ဒၣ်ဖဲ 1 စီၤပၤအဆၢဒိၣ် 22, ဒ်စီၤနၤဘိးသံဒီးထွံၣ်လ့ၣ်အသိးန့ၣ်, ကစၢ်ယွၤအတၢ်ဟ့ၣ်ကၣ် တမ့ၢ်ကစၢ်ယွၤတဲလိာ်ကွဲဒၣ်ဘၣ်န့ၣ်လီၤ. ကစၢ်ယွၤဟ့ၣ်ကၣ်တၢ်ဒ်အတဲဝဲအသိးန့ၣ်လီၤ. 1 စီၤပၤအဆၢဒိၣ် 22 အဆၢဖိ 30 တုၤလၢ 34, ပကဖး 34 နၤဧၢ, ပမ့ၢ်ဖး 34 ဒီးဖဲန့ၣ်လိၣ်လီၤလီၤ. အဂ့ၢ်ဒ်လဲၣ်, စီၤပၤအၤဃးလဲၤဒုးတၢ်ဒီးဒုၣ်ဒါ, ဒ်သိးကမၤန့ၢ်က့ၤဝဲဒၣ်အဝ့ၢ်လၢအမ့ၢ်ဒၣ်ရၤမိး, အဝဲဒၣ်လဲၤတၢ်ဒီးစီၤပၤယဟိၡဖး, ဘၣ်ဆၣ်ပကထံၣ်ဘၣ်ဒၣ်စးထီၣ်ဖဲ 30 န့ၣ်, စူၤရံစီၤပၤမၢလီၤဝဲဒၣ်ဒ်လဲၣ်, တဘၣ်ခးစီၤပၤယဟိၡဖးအံၤ ထဲစီၤပၤအၤဃးတဂၤလီၤနီၤ. ဒီးပမ့ၢ်ကွၢ် 34 ပကဖးသကိး တဲဝဲဒၣ်ဒ်လဲၣ်, ဒီးပှၤတဂၤခးတၢ်တဘျီလၢအသးဒီဖျၢၣ်, ဒီးဘၣ်အံၣ်စရ့လးအစီၤပၤအသးဃိးအဆၢ, ဒီးဝဲဒၣ်စံးလၢအလ့ၣ်ကဟၣ်အခိၣ်, ဃးဃီၤနစု, ဒီးစိာ်ထီၣ်ကွံာ်ယၤလၢပှၤသုးမုၢ်အကျါတက့ၢ်. အဂ့ၢ်ဒ်အံၤ, ယဘၣ်တၢ်ဆဲးလီၤ. စီၤနၤဘိးသံလၢလၢၢ်လီၤ. စီၤပၤအၤဃးသံလၢပျၢ်, ဒီးပကထံၣ်ဘၣ်ဝဲဒၣ်ဖဲန့ၣ်, ဖဲ 38 န့ၣ် ပကဖးသကိးတဲလဲၣ်, ဒီးပှၤသ့ကွံာ်လ့ၣ်ကဟၣ်လၢၡၤမရံအနိၣ်အပူၤ, ဒီးထွံၣ်တဖၣ်လ့ၤကွံာ်အသွံၣ်, ဒီးသ့ကွံာ်အသဃိး, ဒ်ယွၤအကလုၢ်ကထါလၢအကတိၤဝဲအသိးန့ၣ်လီၤ. ကစၢ်ယွၤအတၢ်ဟ့ၣ်ကၣ် တလၢထီၣ်ပှဲၤထီၣ်တဝာ်ဒံးဘၣ်, အိၣ်တ့ၢ်ဒံးတဂၤဒံး, လၢမ့ၢ်နီၢ်အံၤစ့ဘ့လး, အဝဲန့ၣ် ပကထံၣ်ဘၣ်ဒၣ်ဖဲ 2 စီၤပၤ အဆၢဒိၣ် 4 ဆၢဖိ 30 တုၤလၢ 37 န့ၣ်, ပကထံၣ်ဘၣ်ဒၣ်ယွၤအကလုၢ်ကထါအဃိသတးန့ၣ်, ဖ့ဒ့ၣ် တၢ်ဟ့ၣ်ကၣ် အိၣ်ဝဲဒၣ်တနံၤနံၤ လၢပှၤလၢအကူၣ်အၢတၢ်အဂီၢ်န့ၣ်လီၤ. ပကကွၢ် 2 စီၤပၤအဆၢဒိၣ် 4, 2 စီၤပၤအဆၢဒိၣ် 4 ပကထံၣ်ဘၣ်ဒၣ် လၢဖဲန့ၣ် 30 န့ၣ်, 9, 2 စီၤပၤအဆၢဒိၣ် 9, 2 စီၤပၤအဆၢဒိၣ် 9, 30 ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲန့ၣ်, ဖဲ 2 စီၤပၤအဆၢဒိၣ် 9 အဆၢဖိ 30 န့ၣ်, ပကထံၣ်ဘၣ်တၢ်မနုၤသ့ၣ်တဖၣ်မၤအသးလဲၣ်န့ၣ်, နီၢ်အံၤစ့ဘ့လးန့ၣ် ခီဖျိလၢမ့ၣ်အူပံာ်လံအဃိ ပတထံၣ်နီတမံၤလၢၤ, ပတထံၣ်အဃိ ယကရှင်းပြဒ်လီၤ. အဃိသတးန့ၣ် အဝဲဒၣ်အိၣ်ဝဲဒၣ်လၢတၢထီၣ်ထီတဖျၢၣ်အဖီခိၣ်နၤဧၢ, အိၣ်ဝဲဒၣ်လၢတၢထီၣ်ထီတဖျၢၣ်အဖီခိၣ်အဃိသတးန့ၣ်, အဝဲဒၣ်ကိးထီၣ်ဒၣ်တၢ်ပူထီၣ်တၢ်ပူထီၣ်, ဘၣ်ဆၣ်ပကထံၣ်ဘၣ်ဝဲဒၣ် ပှၤအမံၤလၢစီၤယ့ၤဟူန့ၣ် မၢဝဲဒၣ်ပှၤဆီၣ်လီၤတဲာ်ဝဲဒၣ်, ပှၤတဂၤအံၤလၢတၢ်ဖီခိၣ်ဒီးအဝဲဒၣ်လီၤတဲာ်လီၤ. ပမ့ၢ်စံးလၢအဖုၣ်န့ၣ် အဝဲဒၣ်လီၤတဲာ်ဒီးအကိးကးဒီးသံလီၤ. သံဒီးပှၤဆီၣ်ထီၣ်က့ၤအီၤန့ၣ်, သံဒီးပကထံၣ်ဘၣ်လၢအသွံၣ်သ့ၣ်တဖၣ်လီၤလီၤ. ဘၣ်ဆၣ်တုၤဆၢကတီၢ်ဘၣ်န့ၣ် ပကထံၣ်ဘၣ်တၢ်မနုၤမၤအသးလဲၣ်န့ၣ်, ပကကွၢ်ဝဲဒၣ်ဖဲ 36 န့ၣ် တဲဒၣ်လဲၣ်, ဖဲပှၤဟဲက့ၤကဒါက့ၤဒီးတဲဘၣ်အီၤလၢစံးဝဲဒၣ်, အဝဲအံၤမ့ၢ်ယွၤအကလုၢ်ကထါလၢအကတိၤတၢ်ဒီးအခ့အပှၤ, ပှၤတံၤၡဖးဖိစီၤအ့လံယၤဒီးစံးဝဲဒၣ်, အံၣ်စရ့လးအကဝီၤပူၤန့ၣ် ထွံၣ်တဖၣ်ကအီၣ်နီၢ်အံၤစ့ဘ့လးလၢအဖံးအညၣ်, တဲပှၤလဲၤဃုက့ၤအီၤန့ၣ် ပှၤထံၣ်ဒၣ်အစုလၢ်ဖိခံခီ, ဒီးအခိၣ်သးဃံအိၣ်တ့ၢ်တဖျၢၣ် ဒ်သိးပှၤကသ့ၣ်ညါအီၤ, အမိၢ်ပှၢ်န့ၣ်ထွံၣ်အီၣ်မးတကးဘၣ်, အနီၢ်ကစၢ်ဒီတဂၤထွံၣ်အီၣ်အဃိသတးန့ၣ် ပှၤက့ၤထံၣ်က့ၤဒၣ်အခိၣ်သးဃံဖိတဖျၢၣ်, ဒီးအစုလၢ်ခံခီလၢမ့ၢ်နီၢ်အံၤစ့ဘ့လးအစိၣ်, ကမၤအသးဒ်တၢ်အ့ၣ်လၢဟီၣ်ခိၣ်အကဝီၤအသိး, လၢအံၣ်စရ့လးအကဝီၤပူၤ, တုၤပှၤတစံးဘၣ်အံၤ မ့ၢ်နီၢ်အံၤစ့ဘ့လးန့ၣ်ဘၣ်လီၤ. တၢ်ဟ့ၣ်ကၣ်အိၣ်ဝဲဒၣ်လၢလၢပှဲၤပှဲၤ, လၢတနံၤညါအံၤပှၤလၢအတမူဝဲဒၣ်ဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ, ပဝဲသ့ၣ်တဖၣ် ပကမၤကတၢၢ်က့ၤ တၢ်မၤလိကစၢ်အကလုၢ်ကထါလီၤဆီဒၣ်တၢ်လၢလံာ်စီဆှံတတီၤ, ထါစံးထီၣ်ပတြၢၤ 116 အဆၢဖိ 10 တုၤလၢ 14 ဒီး ပကမၤကတၢၢ်က့ၤန့ၣ်လီၤ. ထါစံးထီၣ်ပတြၢၤ 116 အဆၢဖိ 10 တုၤလၢ 14 ပဖးဒီး ပမၤကတၢၢ်က့ၤတဟါညါအံၤ တၢ်မၤလိကစၢ်ယွၤကလုၢ်ကထါန့ၣ်လီၤ. ပမ့ၢ်ထံၣ်ဒီး ပကဖးသကိး 116 အဆၢဖိ 12 တုၤလၢ 24 န့ၣ် ပကဖးသကိး တဲဝဲဒၣ်ဒ်လဲၣ်. ပထံၣ်ဧါ 10 တုၤလၢ 14 န့ၣ် တဲဝဲဒၣ်ဒ်လဲၣ်. ယနာ်တၢ်သတးဒီး ယကတိၤတၢ်လီၤ. ယဲဒၣ်အံၤ ယဘၣ်တၢ်နးတၢ်ဖှီၣ်ဒိၣ်မးလီၤ. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယစံးပှၤကညီမ့ၢ်တၢ်ကတိၤကဘျံးကဘျၣ်တၢ်ခဲလၢာ်လီၤ. ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤ လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ်အဃိ လၢမနုၤတမံၤလဲၣ်. ကစၢ်ယွၤအိၣ်ဒီးတၢ်ဟ့ၣ်ကၣ် လၢပှၤကိးဂၤဒဲးလၢအမူဝဲဒၣ်လၢတၢ်ဘၣ်အသးန့ၣ်လီၤ. ယကဟံးန့ၢ်တၢ်အုၣ်က့ၤခီၣ်က့ၤအလီခီဒီးကိးထီၣ်ယွၤအမံၤ, ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်လၢ ပှၤဂီၢ်မုၢ်ခဲလၢာ်အမဲာ်ညါ ခဲကနံၣ်အံၤလီၤ. Now ယသ့ၣ်ညါကစၢ်ယွၤလၢအမၤတၢ် လၢပှၤလၢအအၢကတၢၢ်တဂၤအဂီၢ် ဒၣ်လဲာ်န့ၣ် မုာ်ဝဲဒၣ်တနံၤ လၢကစၢ်ယွၤကစံၣ်ညီၣ်အီၤန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် လၢပသးတီဒီးပကစၢ်ယွၤ, ဒီးဒိၣ်ကတၢၢ် တၢ်န့ၢ်သါလၢပမိၢ်ပၢ်ဖံဖုသ့ၣ်တဖၣ်ဟ့ၣ်တ့ၢ်ပှၤလၢအမ့ၢ်ကစၢ်ယွၤအံၤန့ၣ် ပမိၢ်ပၢ်လၢပျၢၤသ့ၣ်တဖၣ် တညိကွံာ်နီတဘျီဘၣ်အဃိန့ၣ် တနံၤညါအံၤ လၢနီၢ်သးဘၣ်ဃးဒီးတၢ်န့ၢ်သါ မ်ပကပာ်သူၣ်ပာ်သး ပှၤကမၤမဆါပှၤဒ်လဲၣ်ဒ်လဲၣ် လၢပှၤသ့ၣ်တဖၣ်အံၤအဂီၢ်န့ၣ် တၢ်ဟ့ၣ်ကၣ်အနံၤအိၣ်ဝဲဒၣ်လီၤ. မ့မ့ၢ်ပှၤလၢအသန့ၤသးလၢကစၢ်ယွၤဒ်န့ၣ် တနံၤအံၤ ယွၤမၤပူၤမၤဖျဲးအီၤ လၢအဝဲဒၣ်အတၢ်သန့ၤသးလၢကစၢ်ယွၤအဃိန့ၣ်လီၤန့ၣ် မ့ၢ်ဝဲဒၣ်ဟါဒီးဆၢကတီၢ်နၣ်ရံၣ်အံၤ တၢ်မၤလိကစၢ်အကလုၢ်ကထါန့ၣ်လီၤ. ပသးခုဒိၣ်မးလၢကစၢ်ယွၤ လၢအမူတဂၤအံၤ ဟ့ၣ်ပှၤကလုၢ်ကထါထီဘိ လၢပကဂဲၤဆၢထၢၣ် လၢတၢ်မ့ၢ်တၢ်တီဒီးသုတသုးကွံာ် ပတၢ်န့ၢ်သါသ့ၣ်တဖၣ် လၢအမ့ၢ်ဝဲဒၣ် ထူလၢယွၤ ဒီးတၢ်သန့ၤပသးလၢအီၤတဂ့ၤန့ၣ် မ့ၢ်တၢ်မၤလိကစၢ်အကလုၢ်ကထါ လၢဟါဒီးဆၢကတီၢ်နၣ်ရံၣ်လီၤ. မ်ယွၤပှၤမုၣ်ကိးဂၤဒဲး ကစၢ်အကလုၢ်ကထါလၢအဒိးန့ၢ်ဝဲအံၤန့ၣ် မ်ကမူထွဲဝဲ ဒီးကစၢ်အကလုၢ်ကထါကမူလၢပဝဲသ့ၣ်တဖၣ်အပူၤကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဆၢဂ့ၤဘၣ်ယွၤပှၤမုၣ်ကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ.